ဃ့တၢ်ဆိၣ်ဂ့ၤမ့ၢ်ကိး တၢ်ဘၣ်တ့ခဲလၢာ်ကစၢ်ပပၢ်သးဘိ, တနံၤညါအံၤ ပဒိးန့ၢ်ဘၣ်တၢ်ခွဲးတၢ်ယာ်ဖးဒိၣ်, ပအိၣ်ဘၣ်လၢနခီၣ်ထံးမဲာ်ညါ, ဒီးတုၤပအိၣ်လၢနခီၣ်ထံးမဲာ်ညါအတၢ်မ့ၢ်တၢ်အံၤ, မ်ပသုတအိၣ်ဒီးကစၢ်အဂုၤအဂၤတဖၣ်တဂ့ၤ. တၢ်အိၣ်ဒီးကစၢ်အဂုၤအဂၤတဖၣ်လၢနမဲာ်ညါ နတသးလီဘၣ်, မ့ၢ်တၢ်လၢအကဲထီၣ်တၢ်သူၣ်ဒိၣ်သးဖျိးလၢနဂီၢ်ဖးဒိၣ်လီၤ. ဒီးကစၢ်အဂုၤအဂၤသ့ၣ်တဖၣ် ဒ်ပသ့ၣ်ညါအသိးလီၤ. တၢ်လၢအမၤနၢၤပှၤအံၤမ့ၢ်ဝဲဒၣ်ကစၢ်အဂုၤအဂၤ, အဃိသတးဒီးတနံၤညါအံၤပၢ်ဧၢ, ထဲနၤတဂၤဧိၤ မၤနၢၤပဝဲသ့ၣ်ကိးဂၤဒဲးတက့ၢ်. မ်တၢ်အဂၤသုတမၤနၢၤပှၤတဂ့ၤအဂီၢ် ပၢပၢဘၣ်ပှၤန့ၣ်တက့ၢ်. တၢ်တဂ့ၤတဝါလၢအကပၢပၢပှၤသ့ၣ်တဖၣ်အံၤ ထံအူကွံာ်အီၤလၢနသးစီဆှံကလံၤ, ဒီးမၤပှဲၤလၢနသးစီဆှံအသဟီၣ်ဒီးအစိကမီၤသ့ၣ်တဖၣ် မ့ၢ်ပတၢ်ကွဲမုာ်နၤလီၤ. မ့မ့ၢ်လၢပကလုၢ်ကထါဒီး ကဲထီၣ်တၢ်စူၢ်တၢ်နာ်တသ့ဘၣ်. ကမ့ၢ်ဒၣ်ဝဲလၢနကလုၢ်ကထါမးကဲထီၣ်တၢ်စူၢ်တၢ်နာ်သ့အဃိဒီး ပလိၣ်ဘၣ်စဲဃဲၤနသးမုၢ်စီဆှံကမၤတၢ် ဒီးကတိၤတၢ်ဒီး ဝဲပှၤလၢအဟ့ၣ်ခီဟ့ၣ်နီၤတၢ် ဒီးယွၤပှၤဂီၢ်မုၢ်ကိးဂၤဒဲး, ဒီးကစၢ်ကလုၢ်ကထါလၢပမၤလိအီၤအံၤ ကမ့ၢ်ဝဲဒၣ် တၢ်အိၣ်မူဆီတလဲသးနီၢ်နီၢ်ကသ့အဂီၢ် ပအးလီၤလၢနစုပူၤဒီးနကမၤန့ၢ်, ဒီးလၢတၢ်ကစီၣ်တၢ်သိၣ်လိဝံၤဒီးတဝံၤဘၣ်ဒီး နသးမုၢ်စီဆှံကမၤတၢ်လၢပဝဲယွၤပှၤဂီၢ်မုၢ်ကိးဂၤဒဲးအပူၤကသ့အဂီၢ် ပလိၣ်ဘၣ်သပှၢ်ကတၢၢ်ဒီးပအးလီၤလီၤ. မ့တမ့ၢ်လၢနၤပမၤတၢ်မနုၤမးတသ့ဘၣ်. ပအးလီၤတၢ်သိၣ်လိအံၤ ကမ့ၢ်ဒၣ်ဝဲဖဲဒၣ်တၢ်ဘၣ်နသး ခရံာ်သးဘိတဂၤဃီမံၤလီၤ. တၢ်ဘၣ်တ့ခဲလၢာ်ကစၢ်ပၢ်လၢမူခိၣ်, အၤမ့ၣ်. တနံၤညါအံၤ တၢ်ခုဒိၣ်မး, ဒီးလၢပတၢ်ဘါယွၤကၠိပူၤ ပထံၣ်ဘၣ်စ့ၢ်ကီးဒီးပဖိသူၣ်ဘီၣ်သးစၢ် အါထဲအပိာ်မုၣ်ဖိလီၤနီၤ, အပိာ်ခွါဒ်ပတထံၣ်ကဲၤဆီဘၣ်. ဒီးမ့ၢ်တၢ်လီၤဆီတခါလီၤ. ကိးဘျီဒဲး ပအိၣ်ဒီးတလါတဘျီ တၢ်ဒုးတၢ်အီၣ်ဒ်ထဲပှၤသူၣ်က့သးပှၢ်, ဘၣ်ဆၣ်မ့ၢ်တၢ်သးခု, မ့ၢ်တၢ်သးခုဖးဒိၣ်လီၤ. အဃိသတးဒီး လီၤဆီဒၣ်တၢ် တနံၤညါအံၤဒ်ပသ့ၣ်ညါတ့ၢ်အသိး ပတၢ်အိၣ်ဖှိၣ်သ့ၣ်တဖၣ်မ့ၢ်ဂ့ၤ တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်မ့ၢ်ဂ့ၤ, အိၣ်ဒီးတၢ်ကွၢ်ဆၢၣ်မဲာ်တခါလၢ ပဖိပလံၤသ့ၣ်တဖၣ် မၤအသးလၢ အိၣ်ဒီးအတၢ်ထံၣ်လီၤဆီ, အတၢ်ထံၣ်တဒ်သိးလိာ်အသးဒီးခိၣ်နၢ်သ့ၣ်တဖၣ်, ဒီးတဘျီဃီ ကဲထီၣ်က့ၤတၢ်သူၣ်တမုာ်သးတမုာ်လၢတၢ်အိၣ်ဖှိၣ်, ဒီးကဲထီၣ်က့ၤတၢ်လီၤဖးသ့ၣ်တဖၣ်အဃိဒီးနီၤ, အဃိတနံၤညါအံၤ တၢ်မၤလိလၢပကမၤလိသကိးအံၤ ကမ့ၢ်ဝဲဒၣ်တၢ်မၤလိလၢ ပှၤလၢအဒိးစူၢ်ဒိးဘျၢအသးဝံၤသီသီဖိသ့ၣ်တဖၣ်အဂီၢ်န့ၣ် ပဝဲသ့ၣ် ပကမၤဂၢၢ်မၤကျၢၤက့ၤအီၤဒ်လဲၣ်မ့ၢ်နီၤ, ပကဂုာ်ကျဲးစၢး ဒီးဆိကမိၣ် ဒီးမၤလိသကိးတၢ်ဂ့ၢ်ဖိဝဲအံၤလီၤ. တၢ်ဂ့ၢ်မ့ၢ်ဝဲဒၣ်လၢ ပှၤလၢအဒိးစူၢ်ဒိးဘျၢအသးသီသီဖိသ့ၣ်တဖၣ်နီၤ, တမ့ၢ်ပှၤလၢအဒိးစူၢ်ဒိးဘျၢအသးယံာ်တ့ၢ်လံသ့ၣ်တဖၣ်အဂီၢ်ဘၣ်နီၤ, တနံၤညါအံၤဒ်နီၤ. ဘၣ်ဆၣ်သနာ်က့ဒီး ပှၤလၢအဒိးစူၢ်ဒိးဘျၢအသးယံာ်တ့ၢ်လံသ့ၣ်တဖၣ်ဝဲန့ၣ် မ်ပကဟံးန့ၢ်က့ၤတၢ်မၤလိဝဲအံၤဒီး ပကဟ့ၣ်ခီဟ့ၣ်နီၤက့ၤလၢပဟံၣ်ပူၤ ပဖိမ့ၢ်ဂ့ၤ, ပဖိဒိၣ်စၢ်လံၤမ့ၢ်ဂ့ၤ, ပှၤလၢအဘၣ်ထွဲဒီးပှၤလၢအဒိးစူၢ်ဒိးဘျၢအသးသီသီဖိသ့ၣ်တဖၣ်အံၤ အလီၢ်အိၣ်ဒိၣ်မးလၢ ပကဒုးဒိၣ်ထီၣ်က့ၤအီၤလၢသူၣ်ဂ့ၢ်သးကျိၤဒ်လဲၣ်. ပကဆိကမိၣ်နီၤ, တၢ်ဂ့ၢ်ဖိတခါဘၣ်တခါနီၤ. ဘၣ်မနုၤအဃိလဲၣ်န့ၣ် 2 ကရံၣ်သူးအဆၢဒိၣ် 13 အဆၢဖိ 5 5 ဒီး 6 န့ၣ်တဲဝဲဒ်လဲၣ်, 2 ကရံၣ်သူး, 2 ကရံၣ်သူး အဆၢဒိၣ် 13 အဆၢဖိ 5 ဒီး 6 န့ၣ်တဲဝဲဒၣ်, သုဝဲဒၣ်အံၤ သုအိၣ်လၢတၢ်နာ်အပူၤ, သုတအိၣ်ဘၣ်လဲၣ်န့ၣ် သံကွၢ်သံဒိးလိာ်သုသးတက့ၢ်. ပစီကွၢ်လီၤသုသးတက့ၢ်. မ့ၢ်သုတသ့ၣ်ညါလီၤဘၣ်သုသးလၢ သုမ့တမ့ၢ်ဘၣ်ပှၤလၢအဘၣ်တၢ်ညိကွံာ်အီၤဘၣ်ဒီး ယ့ၣ်ၡူးခရံာ်အိၣ်လၢသုပူၤန့ၣ်ဘၣ်ဧါ. ဒီးယမုၢ်လၢ်လၢသုကသ့ၣ်ညါလၢ ပတမ့ၢ်ပှၤဘၣ်တၢ်ညိကွံာ်အီၤဘၣ်. အဃိခီဖျိလၢလံာ်စီဆှံဖိတဆၢအံၤအဃိန့ၣ် အလီၢ်အိၣ်ဒိၣ်မးလၢတဲဝဲဒၣ် ပကဘၣ်ပစီကွၢ်လီၤပသးနီၤ. အခီပညီလၢပတၢ်အိၣ်ဖှိၣ်ပူၤမ့ၢ်ဂ့ၤ, လၢပဟံၣ်ပူၤမ့ၢ်ဂ့ၤ, ပဖိပလံၤလၢဒိးစူၢ်ဒိးဘျၢသးသီသီတဂၤ, ပကဘၣ်ပစီကွၢ်အီၤ, ပကဘၣ်ပစီကွၢ်အီၤ. ဒီးလီၤဆီဒၣ်တၢ်တၢ်ကတိၤဝဲအံၤန့ၣ် တုၤပှၤတဂၤန့ၣ် ပလဲၤတဲအီၤ, နမၤန့ၢ်တၢ်အုၣ်က့ၤခီၣ်က့ၤလံဧါန့ၣ် အါတက့ၢ်လၢပှၤသးထီၣ်တၢ်နီၤ, အါတက့ၢ်လၢပှၤသးထီၣ်တၢ်. ယမၤန့ၢ်တၢ်အုၣ်က့ၤခီၣ်က့ၤ ယတမၤန့ၢ်ဘၣ်ဃးဒီးနၤတၢ်မနုၤလဲၣ်. ယၤဒီးယယွၤလီၤ. ဒ်န့ၣ်စ့ၢ်မ့ၢ်နီၤ. ဘၣ်ဆၣ်ပကသ့ၣ်နီၣ်က့ၤ 2 ကရံၣ်သူး အဆၢဒိၣ် 13 အဆၢဖိ 5 တုၤလၢ 8 န့ၣ် အဝဲပာ်ဖျါဝဲဒၣ်လၢ အလီၢ်အိၣ်ဒိၣ်မးလၢ ပကဘၣ်မၤဂၢၢ်မၤကျၢၤ ပဖိသးစၢ်လၢ အအိၣ်ဖျဲၣ်လၢခံဘျီတဘျီသီသီသ့ၣ်တဖၣ်နီၤ. အဃိသတးဒီးလံာ်စီဆှံတဆၢအံၤန့ၣ် ပကဘၣ်ပာ်သူၣ်ပာ်သးအီၤစ့ၢ်ကီးန့ၣ်လီၤမ့ၢ်နီၤ. အဃိန့ၣ် အဆိကတၢၢ်န့ၣ် တၢ်ဂ့ၢ်တၢတမံၤလၢပကမၤလိသကိးန့ၣ် ပကမၤဂၢၢ်မၤကျၢၤက့ၤအဝဲအတၢ်အုၣ်က့ၤခီၣ်က့ၤ, တၢ်ဂ့ၢ်တၢတမံၤနီၤ, တၢ်ဂ့ၢ်တၢတမံၤန့ၣ် ပကမၤဂၢၢ်မၤကျၢၤက့ၤ အဝဲအတၢ်အုၣ်က့ၤခီၣ်က့ၤ, အဝဲပကဆိကမိၣ်သကိးနီၤ. အဝဲမၤန့ၢ်တၢ်အုၣ်က့ၤခီၣ်က့ၤလံ, တၢ်ဝဲဒိးစိာ်ဒိးဘျၢတၢ်လံ, အဝဲကဲထီၣ်အပျဲၢ်အဘီၣ်လံ. အဆိကတၢၢ်ပကသံကွၢ်အီၤ တၢ်သံကွၢ်ဖိတခါ, တၢ်သံကွၢ်ဖိလၢအမ့ၢ်ဝဲဒၣ်, မ့ၢ်နကဲထီၣ်ပှၤခရံာ်ဖိဒ်လဲၣ်. ပသံကွၢ်အီၤ, ပသံကွၢ်အီၤ, ဘၣ်တဘၣ်မ့ၢ်အဝဲတဆၢဝဲပှၤဘၣ်တဘၣ်ဒုးတဲတဘၣ်ဘၣ်. တၢ်သံကွၢ်ဖိလၢဒီပုၢ်ဝဲၢ် ဖိဒိၣ် ဖိဒိၣ်မုၣ်ဖိဒိၣ်ခွါ, အခဲအံၤနကဲထီၣ်ပှၤခရံာ်ဖိလံ, မ့ၢ်နကဲထီၣ်ပှၤခရံာ်ဖိလၢကျဲဒ်လဲၣ်. တလိၣ်ဘၣ်, တဘၣ်ခိးလၢအဝဲစံးဆၢတဂ့ၤ, ခဲကကဲထီၣ်တၢ်မဲာ်ဆှးလၢအဂီၢ်. အဂ့ၢ်, အဃိသတးဒီးဖဲန့ၣ်န့ၣ် ပကဒုးနၢ်ပၢၢ်က့ၤအီၤ, အဆိအ့းဖ့းစူးအဆၢဒိၣ် 2 အဆၢဖိ 8, ဒီးဘၣ်ဆၣ်ဒ်တၢ်သိၣ်လိလံာ်စီဆှံအဆၢဒုးအိၣ်အါဘၣ်ဆၣ် ပကကွၢ်ဒီးတၢ်ခါန့ၣ်က့ၤလီၤ. အဝဲအံၤတဆၢဒ်ပမ့ၢ်ထံၣ်ပကဖးကွၢ်, အ့းဖ့းစူး, အ့းဖ့းစူးအဆၢဒိၣ် 2 အဆၢဖိ 8, ယကတဲလံာ်စီဆှံဆၢခဲအံၤခဲအံၤ, ဘၣ်မနုၤအဃိလဲၣ်, တဘျီတဘျီ ဝဲနာ်က့ပမၤလိတၢ်သရၣ်လဲၤတၢ်မူချ့ဝဲ, အဆၢဖိထဲလဲၣ်, လံာ်စီဆှံအခိၣ်တီထဲလဲၣ် ပတီၢ်က့ၤတဘၣ်လၢၤဘၣ်အဃိ, အ့းဖ့းစူးအဆၢဒိၣ် 2 အဆၢဖိ 8, 2, 3, အဂ့ၢ်ဒ်အံၤ, သုတုၤလၢတၢ်အုၣ်က့ၤခီၣ်က့ၤသုလၢတၢ်ဘျုးမ့ၢ်ဘၣ်လၢသုဃိဒၣ်သုဝဲဘၣ်. မ့ၢ်ယွၤအတၢ်ဟ့ၣ်လီၤ, ဒ်သိးလိၣ်နီတဂၤတဂ့ၤဒီး, တမ့ၢ်ဘၣ်လၢတၢ်မၤအဃိ, အဂ့ၢ်ဒ်အံၤ, အတၢ်မၤလၢအတ့လီၤဝဲလၢယ့ၣ်ၡူးခရံာ်အပူၤ, လၢယွၤကတဲာ်ကတီၤက့ၤ တၢ်လၢအပူၤန့ၣ်လီၤ. အဝဲအံၤန့ၣ် လံာ်စီဆှံတဆၢအံၤန့ၣ် လၢတၢ်တီကတီၢ်န့ၣ် အခီၣ်ထံးစ့ၢ်ကီး အဝဲတူၢ်လိာ်ကစၢ်ယ့ၣ်ၡူးခရံာ်ခီဖျိလၢလံာ်စီဆှံတဆၢအံၤလီၤ. ဘၣ်ဆၣ်သနာ်က့ဒီး ပကမၤဂၢၢ်မၤကျၢၤက့ၤအီၤ, လံာ်စီဆှံတဆၢအံၤန့ၣ် သုတမ့ၢ်လၢအဖးဝဲတဂ့ၤ, ဒီးသုတမ့ၢ်လၢအနၢ်ပၢၢ်ဝဲပူၤဒီး ကသ့ၣ်ညါလီၤက့ၤဝဲဒၣ်တၢ်လၢ ယမၤန့ၢ်တၢ်အုၣ်က့ၤခီၣ်က့ၤခီဖျိဒၣ်လၢ ကစၢ်ယ့ၣ်ၡူးခရံာ်အဘျုးအဖှိၣ်လၢယနာ်အီၤအဃိလီၤ. ပှၤတ့ၢ်အီၤမ့ၢ်ကလီၤ, နကဲထီၣ်ပှၤခရံာ်ဖိဒ်လဲၣ်. အဝဲကသ့ၣ်ညါလီၤတၢ်လၢ ယကဲထီၣ်ပှၤခရံာ်ဖိလၢ ယနာ်ကစၢ်ယ့ၣ်ၡူးခရံာ်အဘျုးလၢအတူၢ်တ့ၢ်တၢ်လၢယဂီၢ်အဃိလီၤ. ဒီးတၢ်ဝဲအံၤန့ၣ် ကကဲထီၣ်ဝဲဒၣ် အဝဲအတၢ်အိၣ်မူအဂီၢ်မးနီၤ, အလီၢ်အိၣ်ဒိၣ်မးလၢ ပကဘၣ်သိၣ်က့ၤသီက့ၤပဖိလၢ အအိၣ်ဖျဲၣ်ခံဘျီတဘျီ တီတီဖိသ့ၣ်တဖၣ်အံၤ ကိးဆၢကတီၢ်ဒဲး, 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 ဒီးတဘျီဃီလၢအဆၢဖိ 10 န့ၣ်တဲဝဲဒၣ်, အဂ့ၢ်ဒ်အံၤ, ပမ့ၢ်အတၢ်မၤလၢအတ့လီၤဝဲလၢယ့ၣ်ၡူးခရံာ်အပူၤ, ဒ်သိးပကမၤတၢ်ဂ့ၤတဖၣ် လၢယွၤကတဲာ်ကတီၤပာ်ဝဲလၢပကလဲၤတၢ်လၢအပူၤ. အခီပညီ, တုၤပကဲထီၣ်ပှၤခရံာ်ဖိဝံၤလံဘၣ်န့ၣ် သကဲးပဝးလၢအဂ့ၤဒီးတၢ်အိၣ်မူလၢအဂ့ၤန့ၣ် ကဘၣ်ပိာ်ထွဲလီၤ. ဘၣ်ဆၣ်တၢ်အိၣ်မူအဂ့ၤဝဲအံၤန့ၣ် တမ့ၢ်လၢပဂုာ်ကျဲးစၢးမၤဘၣ်, မ့ၢ်ဝဲဒၣ်လၢပကလဲၤတၢ်လၢအဝဲကတဲာ်ကတီၤက့ၤကျဲအပူၤ, အခီပညီပကဘၣ်ပိာ်ဝဲအခံ. အခီပညီ, လံာ်စီဆှံတဆၢအံၤန့ၣ် မ့ၢ်နုာ်လီၤလၢအခိၣ်နူာ်ပူၤ မ့ၢ်နုာ်လီၤလၢအသးပူၤတုၤဒၣ်လဲာ် အတၢ်မ့ၢ်ဒိၣ်စိအီၤ, အဝဲကသ့ၣ်ညါလီၤအတၢ်အိၣ်မူလၢ ယၤအံၤယမၤန့ၢ်တၢ်အုၣ်က့ၤခီၣ်က့ၤ ယကဲထီၣ်ပှၤခရံာ်ဖိခီဖျိဒၣ်လၢကစၢ်ခရံာ်အဘျုးလီၤလဲၣ်. ဒီးတဝံၤဖဲအံၤဘၣ်, ယကဘၣ်ပိာ်ကစၢ်ခရံာ်အခံ, တမ့ၢ်လၢယဂုာ်ကျဲးစၢးမၤတၢ်ဂ့ၤအဃိ ကစၢ်ယွၤတူၢ်လိာ်ဘၣ်, ယကဘၣ်ပိာ်ခရံာ်အခံဒီးခရံာ်အကျဲဝဲအံၤန့ၣ် ကတဲာ်ကတီၤန့ၢ်ယၤလၢတၢ်ဂ့ၤတဖၣ်အဃိဒီး ကမ့ၢ်ဝဲဒၣ်ယကလဲၤတုၤဆူကစၢ်အအိၣ်, အဝဲအံၤန့ၣ်မ့ၢ်ဝဲဒၣ်တၢ်တၢတမံၤနီၤ. အဝဲအံၤန့ၣ် ယနၢ်ပၢၢ်လၢပဝဲတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် ပသိၣ်လိပဖိပလံၤလီၤ. ဘၣ်ဆၣ်သနာ်က့ဒီး ယအဲၣ်ဒိးဒုးဟ့ၣ်ဂံၢ်ဟ့ၣ်ဘါမိၢ်ပၢ်, မိၢ်ပၢ်မ့ၢ်ဂ့ၤ ပဝဲသ့ၣ် ပှၤလၢအသးပှၢ်လၢဟံၣ်သ့ၣ်တဖၣ်မ့ၢ်နီၤ ကသိၣ်က့ၤသီက့ၤပဖိ, ခီဖျိလၢပပှၤမ့ၢ်တဂၢၢ်တကျၢၤလၢကစၢ်ယွၤကလုၢ်ကထါဝဲအံၤသ့ၣ်တဖၣ်ဒီး အဝဲန့ၣ် မ့ၢ်နၢ်ဟူဘၣ်ဒီးဝဲဒၣ်တၢ်အဂၢၢ်အကျၢၤအတၢ်လၢန့ၣ်နီၤ, တနံၤညါအံၤ ပမ့ၢ်ဒုးအီၣ်ဃာ်အီၤ တၢ်အီၣ်လၢအဘဲကတၢၢ်, ဒီးမ့ၢ်မၤန့ၢ်ဝဲဒၣ်တၢ်ဂံၢ်တၢ်ဘါန့ၣ် မတၤဟဲကွဲးအီၤကွဲးအီၤန့ၣ် အဝဲတလဲၤဝဲလၢၤဘၣ်, တပိာ်ဝဲဘၣ်, တလိၣ်လၢပပျံၤပှၤဟဲဃုာ်ပသိဘၣ်, လိၣ်ဒၣ်လၢပသိအံၤ တသးဝံၤလၢၤဘၣ်, တသးဝံၤဘၣ်န့ၣ် တလဲၤကနၣ်ဃုာ်မတၤမးလၢၤဘၣ်နီၤ. အဃိအဝဲအံၤန့ၣ် မ့ၢ်ဝဲဒၣ်နီၤ တၢ်သံကွၢ်တၢတဘီ ပကသံကွၢ်ပဖိပလံၤ မ့ၢ်နကဲထီၣ်ခရံာ်ဖိဒ်လဲၣ်. အဝဲတဘျီဃီကစံးဆၢနၤလီၤ, ယကဲထီၣ်ခရံာ်ဖိ တမ့ၢ်လၢယတၢ်ဂ့ၤတၢ်ဝါအဃိ ခရံာ်အဃိလီၤ. ယကဲထီၣ်မးတကးဒံးဘၣ် အခဲအံၤန့ၣ် ယကဘၣ်ပိာ်ကစၢ်ယ့ၣ်ၡူးခရံာ်အခံလီၤ. အဝဲအံၤမ့ၢ်ဝဲဒၣ် ပှၤခရံာ်ဖိအမူဒါလီၤ. ဒိၣ်မးလၢ ပကဘၣ်သိၣ်က့ၤသီက့ၤပဖိတုၤလၢဆၢကတီၢ်န့ၣ်နီၤ. ပထဲလီၤတၢ်အိၣ်ဖှိၣ်သရၣ်မၤဝဲတဝးဘၣ်, မၤဝဲတနၢၤဘၣ်, တၢ်အိၣ်ဖှိၣ်ဒိၣ်တၢ်အိၣ်ဖှိၣ်ဖိအါဒိၣ်မးနီၤ. အဃိသတးဒီးတၢ်ဝဲအံၤမ့ၢ်ဝဲဒၣ် ဟံၣ်တဖျၢၣ်ဒီးတဖျၢၣ် မိၢ်ပၢ် ပၢ်သ့ၣ်တဖၣ်အံၤမ့ၢ်ဝဲဒၣ်တၢ်အိၣ်ဖှိၣ်သရၣ်လၢဟံၣ်လီၤမးနီၤ. အဃိသတးဒီး ပၢ်မ့ၢ်တအိၣ်ဒီးမိၢ်, မိၢ်မ့ၢ်တအိၣ်ဒီး ပှၤတီခိၣ်ရိၣ်မဲတဂၤဂၤသ့ဝဲဒၣ်န့ၣ်လီၤ. အဃိသတးဒီးတၢ်ဂ့ၢ်ဝဲအံၤန့ၣ်မ့ၢ်တၢ်ဂ့ၢ်အကါဒိၣ်နီၤ, ပကဘၣ်မၤဂၢၢ်မၤကျၢၤက့ၤအဝဲသ့ၣ်အတၢ်အုၣ်က့ၤခီၣ်က့ၤလီၤ. အ့းဖ့းစူးအဆၢဒိၣ် 2 အဆၢဖိ 8 တုၤလၢ 10 န့ၣ် နုာ်လီၤလၢအဝဲအပူၤ ဒီးကဲထီၣ်ဝဲတၢ်အိၣ်မူဝဲန့ၣ် အဝဲ ထီဘိန့ၣ်သ့ၣ်ညါလီၤဝဲဒၣ် ကစၢ်အဘျုးအံၤဒိၣ်နးလဲၣ်, လၢကစၢ်အဘျုးအဃိလီၤလဲၣ်. အန့ၣ်ဝဲန့ၣ် ပဖိဝဲအံၤန့ၣ် အတၢ်အိၣ်မူန့ၣ် မ့ၢ်မၤန့ၢ်လီၤလံာ်စီဆှံ တဒ့ဖိအံၤမ့ၢ်ကဲထီၣ်အတၢ်အိၣ်မူန့ၣ် လီၤဆီထီၣ်တစဲးလံ, လီၤဆီတစဲးအံၤနီၤ, စိတ်ချထီၣ်လံနီၤ, စိတ်ချထီၣ်လံ. ကဲ ပကကွၢ် ခံထံၣ်တထံၣ်, အဝဲန့ၣ်ပကသံကွၢ်အီၤနီၤ. နမၤန့ၢ်တၢ်အုၣ်က့ၤခီၣ်က့ၤဝံၤအလီၢ်ခံမ့ၢ် တၢ်လီၤဆီဒီးနၤတၢ်မနုၤလဲၣ်. နမၤန့ၢ်တၢ်အုၣ်က့ၤခီၣ်က့ၤဝံၤအလီၢ်ခံ, နကဲထီၣ်ပှၤခရံာ်ဖိဝံၤအလီၢ်ခံမ့ၢ် တၢ်လီၤဆီဧါ, တၢ်လီၤဆီတခါခါ, တၢ်လၢပှၤကညီန့ၣ် တုၤတၢ်ပာ်ဂၢၢ်ပာ်ကျၢၤဝံၤတခါဝဲန့ၣ် အဝဲတၢ်လီၤဆီမၤသးလီၤ. ဒ်သိး သရၣ်မၤသးအိၣ်ဖှိၣ်သရၣ်ဝဲန့ၣ် လီၤဆီလံ, လီၤဆီလံ, မူဒါနာ်က့လီၤဆီလံ, တၢ်မၤနာ်က့လီၤဆီထီၣ်လံ. တုၤပှၤပာ်စုအီၤ မူဒါလီၤဆီဒိၣ်ထီၣ်, တၢ်မၤအါထီၣ်ဒိၣ်ထီၣ်ဂၤတက့ၢ်. အဃိတနံၤညါအံၤ တဘျီခါနအိၣ်လၢတၢ်ခံးကျါ, နအိၣ်မူဒ်လဲၣ်ဒ်သိးနသ့ၣ်ညါအတၢ်လီၤ. ဘၣ်ဆၣ်ခဲအံၤဒ်နကဲထီၣ်လံပှၤခရံာ်ဖိလံ, နကဲထီၣ်ပှၤခရံာ်ဖိလံအဃိန့ၣ် မ့ၢ်တၢ်လီၤဆီမၤသးဒီးနၤတၢ်မနုၤလဲၣ်. တဘၣ်ခီလၢအဝဲတၢ်ဆၢတဂ့ၤ, ဝဲပကဘၣ်တဲနၢၤအီၤလီၤ. ပကဟ့ၣ်အီၤလံာ်စီဆှံအသီတဆၢ လၢအမ့ၢ်ဝဲဒၣ် အ့းဖ့းစူးအဆၢဒိၣ် 1 အဆၢဖိ 7, အ့းဖ့းစူးအဆၢဒိၣ် 1 အဆၢဖိ 7, လံာ်အ့းဖ့းစူးအဆၢဒိၣ် 1 အဆၢဖိ 7, ပမ့ၢ်ထံၣ် ပကဖးသကိး တၢ ခံ သၢ. လၢအဝဲဒၣ်အပူၤ ပအိၣ်ဒီးတၢ်ပှ့ၤက့ၤပှၤလၢအသွံၣ်, တၢ်ပျၢ်ပတၢ်ကမၣ်, ဒ်အဘျုးထူအဖှိၣ်တီၢ်အသိး. တနံၤညါအံၤ ပမ့ၢ်ပှၤလၢကစၢ်ယွၤပျၢ်ပတၢ်ကမၣ်လံ. တနံၤညါအံၤ ခီဖျိလၢယကဲထီၣ်ပှၤခရံာ်ဖိလံအဃိန့ၣ် တၢ်လီၤဆီဒီးယၤအဒိၣ်ကတၢၢ်တၢတခါအံၤန့ၣ် ယမ့ၢ်ပှၤတဂၤလၢ ကစၢ်ယွၤပျၢ်ယတၢ်ကမၣ်လံ. တလိၣ်ယမၤကမၣ်တၢ်လၢၤဘၣ်, တလိၣ်ယတမ့ၢ်လၢၤပှၤတၢ်ဒဲးဘးဖိလၢၤဘၣ်. ယမ့ၢ်ပှၤတဂၤလၢကစၢ်ယွၤပျၢ်ယတၢ်ကမၣ်လံ. တၢ်လၢပှၤစၢဃာ်ပတၢ်ကမၣ်နီၤ, ပှၤတဂၤလၢအစၢဃာ်ပတၢ်ကမၣ် မ့ၢ်အိၣ်ဘူးန့ၣ် ပအိၣ်မူမၤသးဒ်လဲၣ် ပဆိကမိၣ်ဝဲ. ဒီးပှၤတဂၤမ့ၢ်တဲလၢ ယပျၢ်နၤလံ, ယပျၢ်နတၢ်ကမၣ်လံန့ၣ် တၢ်ကမၤသးဒီးပှၤဒ်လဲၣ်, တၢ်ကမၤသးဒီးပှၤနီၤ. ပဖိပလံၤတနီၤနီၤ ဃ့ၢ်ပီၣ်လီၢ်ခံ အမိၢ်အပၢ်သးထီၣ် ဟဲက့ၤဝဲလၢဟံၣ်တဘူၣ်ဘၣ် ဒီးတဟဲက့ၤလၢဟံၣ်ဒီးဘၣ်ကီဘၣ်ခဲဒိၣ်ထီၣ်ဒိၣ်ထီၣ်. ဘၣ်ဆၣ်ဒီးမုၢ်နၢ်ဟူဝဲဒၣ်တၢ်ကတိၤလၢ အမိၢ်အပၢ်တဲလီၤအီၤ, ယပျၢ်သုတၢ်ကမၣ်လံ, ဟဲက့ၤဒ်လဲၣ်ဒ်လဲၣ်, ဟဲက့ၤ ယတူၢ်လိာ်သုလံန့ၣ် တၢ်ကမၤသးဒီးဒ်လဲၣ်. အဃိတနံၤညါအံၤ ပကဲထီၣ်ပှၤခရံာ်ဖိဝံၤအလီၢ်ခံ တၢ်မၤသးဒီးပှၤဒ်လဲၣ်န့ၣ် တၢ်ဝဲအံၤလီၤ. တၢ်မၤသးဒီးပှၤဒ်လဲၣ်န့ၣ် တဘျီခါပက့ၤလၢကစၢ်ယွၤအအိၣ်တသ့ဘၣ်. ဘၣ်ဆၣ်ခီဖျိလၢပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဝံၤအလီၢ်ခံန့ၣ် ကစၢ်ယွၤတဲဒၣ် ယပျၢ်နတၢ်ဒဲးဘးလံ, အခီပညီနဟဲက့ၤလၢယအိၣ်သ့ဒ်နတၢ်မ့ၢ်တၢ်အသိးလံ. ကဲ, ဆိကမိၣ်ဘၣ်နီၤ. အ့းဖ့းစူးအဆၢဒိၣ် 1 အဆၢဖိ 7, ပကမၤဂၢၢ်ကျၢၤက့ၤအီၤလီၤ. ပမၤဂၢၢ်ကျၢၤက့ၤအီၤ, ပကသိၣ်လိအီၤကိးနံၤဒဲး, ပကသိၣ်လိအီၤကိးနၤဒဲး, ပမ့ၢ်ထံၣ်အီၤ ပကသံကွၢ်အီၤကိးဆၢကတီၢ်ဒဲး, တုၤဒၣ်လဲာ်ဝဲန့ၣ် တုၤဒၣ်လဲာ်ပဖိအံၤပသံကွၢ်အီၤ, နကဲထီၣ်ပှၤခရံာ်ဖိလၢကျဲဒ်လဲၣ်န့ၣ် ခီဖျိလၢယစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဖိ, နကဲထီၣ်ပှၤခရံာ်ဖိဝံၤလီၢ်ခံ နမၤန့ၢ်တၢ်မနုၤ, ယမၤန့ၢ်ကစၢ်ယွၤအတၢ်ပျၢ်ယတၢ်ဒဲးဘးလံ, အခဲအံၤလၢယွၤမဲာ်ညါ ယတၢ်ဒဲးဘးတအိၣ်ဘၣ်. တၢ်သ့ၣ်တဖၣ်အံၤန့ၣ် အလီၢ်အိၣ်ဒိၣ်မးလၢ ပဖိလၢအဒိးစူၢ်ဒိးဘျၢတၢ်တီတီဖိသ့ၣ်တဖၣ် ကဘၣ်သ့ၣ်ညါတၢ်ဂၢၢ်တၢ်ကျၢၤ, အဝဲအံၤမ့ၢ်ဝဲဒၣ်ကစၢ်ယွၤအကလုၢ်ကထါအတၢ်မ့ၢ်တၢ်, ကစၢ်ယွၤအကလုၢ်ကထါအဃိန့ၣ် အလီၢ်အိၣ်လၢပကဘၣ်နာ်အီၤသပှၢ်ကတၢၢ်လီၤ. ပမ့ၢ်နာ်ကစၢ်ယ့ၣ်ၡူးခရံာ်ဒ်အမ့ၢ်တၢ်အုၣ်က့ၤခီၣ်က့ၤကစၢ်န့ၣ် အကလုၢ်ကထါဝဲအံၤန့ၣ် ပကဘၣ်နာ်အီၤကိးထံၣ်ဒဲး, ပကဘၣ်နာ်အီၤလၢမ့ၢ်ဒၣ်ပဂီၢ်ပတၢ်ကိးထံၣ်ဒဲးစ့ၢ်ကီးန့ၣ်လီၤ. ကဲ ခံခါတခါန့ၣ် အသီတခါလၢမၤန့ၢ်ဝဲဒၣ်တၢ်မနုၤန့ၣ် ပကကွၢ်လၢကလီးစဲနီၤ, ကလီးစဲအဆၢဒိၣ် 3 အဆၢဖိ 3 ဒီး 4 နီၤ, လံာ်ကလီးစဲ လၢအသီတကတြူၢ် အဆၢဖးဒိၣ် 3 အဆၢဖိ 3 ဒီး 4 နီၤ, အဝဲအံၤန့ၣ် ပကထံၣ်ဘၣ် ပကဲထီၣ်ပှၤခရံာ်ဖိဝံၤအလီၢ်ခံန့ၣ် တၢတခါပမၤန့ၢ်ဝဲဒၣ် ကစၢ်ယွၤပျၢ်ပတၢ်ဒဲးဘးလံ, ခံခါတခါပထးမၤန့ၢ်ဝဲဒၣ်တၢ်မနုၤလဲၣ်. ကဲ ပမ့ၢ်ထံၣ်ပကဖးကွၢ် တၢ ခံ သၢ, အဂ့ၢ်ဒ်အံၤ, သုသံတ့ၢ်, ဒီးသုသးသမူအိၣ်ခူသူၣ်ဒီးခရံာ်လၢယွၤအပူၤလီၤ. တုၤခရံာ်လၢအမ့ၢ်ပသးသမူကအိၣ်ဖျါဝဲဒီး, သုကအိၣ်ဖျါခူၣ်စ့ၢ်ကီးဒီးအီၤလၢတၢ်လၤကပီၤအပူၤလီၤ. တနံၤညါအံၤ ခီဖျိလၢပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်အဃိန့ၣ် ပမၤန့ၢ်တၢ်မနုၤလဲၣ်. ပမၤန့ၢ်တၢ်တခါလၢကစၢ်ယ့ၣ်ၡူးခရံာ်အတၢ်ဟဲက့ၤခံဘျီတဘျီအံၤန့ၣ် ပကဂဲၤဆၢထၢၣ်ဃုာ်ဒီးအီၤ, ပကက့ၤသကိးဒီးအီၤလၢတၢ်ကတဲာ်ကတီၤဃာ်ဝဲအလီၢ်. တၢ်ဝဲအံၤန့ၣ် ပပှ့ၤအီၤလၢကျိၣ်စ့တန့ၢ်ဘၣ်. လၢပဂုာ်ကျဲးစၢးအိၣ်မူအဂ့ၤကတၢၢ်အဃိတန့ၢ်ဘၣ်. လၢပမၤဘူၣ်တၢ်အါအါအဃိတန့ၢ်ဘၣ်. ခရံာ် ဒ်အမ့ၢ်ဝဲဒၣ်ပတၢ်အုၣ်က့ၤခီၣ်က့ၤကစၢ်. အဃိန့ၣ်နီၤ, တၢတမံၤန့ၣ် ပသ့ၣ်ညါလီၤပတၢ်မ့ၢ်တၢ်လံနီၤ, ပမ့ၢ်ပှၤလၢကစၢ်ယွၤပျၢ်ပှၤလံ. ခံမံၤတမံၤန့ၣ် ပမ့ၢ်ပှၤလၢကစၢ်ပာ်ခူသူၣ်ပှၤ, ကပတၢ်ကီတၢ်ခဲမ့ၢ်အိၣ်ဒ်လဲၣ်ဒ်လဲၣ်န့ၣ် ကစၢ်ပာ်ခူသူၣ်ဘၣ်ပှၤ, ကပာ်ခူသူၣ်ပှၤ, တလိၣ်ပပျံၤတၢ်ဘၣ်, တလိၣ်ပကိၢ်တၢ်နီတမံၤဘၣ်. အဂ့ၢ်ဒ်အံၤ, ကစၢ်မၤတၢ်သ့လၢပဂီၢ်ခဲလၢာ်. အဝဲအံၤမ့ၢ်ဝဲဒၣ် တၢ်တခါလၢလံာ်စီဆှံအဆၢသ့ၣ်တဖၣ်လၢ ပကဘၣ်မၤဂၢၢ်မၤကျၢၤက့ၤပဖိလၢ တၢ်ပဝဲ ပသ့ၣ်ညါလီၤတံၢ်လီၤဆဲးလံန့ၣ် ဘၣ်ဆၣ်ပဖိဒ်ဘၣ်သ့ၣ်ညါဒ်သိးပှၤ, ပဖိလၢအဒိးစူၢ်ဒိးတၢ်တီတီအံၤ ဘၣ်သ့ၣ်ညါဝဲ, တသ့ၣ်ညါဝဲအံၤ ပကဘၣ်တဲဘၣ်အီၤန့ၣ်နီၤ. တဘျီတဘျီပဝဲသ့ၣ် ပတၢ်လီၤတူာ်လီၤကာ်, ပဖိဒိးစူၢ်ဒိးဘျၢသးဝံၤ ပဟ့ၣ်လီၤလံာ်စီဆှံ, ပတဲအီၤဖးလံာ်စီဆှံဘါထုကဖၣ်တၢ်နီၤ. ဒီးတနွံခံနွံ ပမ့ၢ်ထံၣ်အီၤလၢကျဲ ပသံကွၢ်အီၤ, နဖးလံာ်စီဆှံဧါ, မ့ၢ်, နဘါထုကဖၣ်တၢ်ဧါ, မ့ၢ်, မ့ၢ်အဖးဝဲဒ်လဲၣ်, အလဲၤဖးဝဲဖဲလဲၣ်တဆၢလဲၣ်, မ့ၢ်အဘါထုကဖၣ်ဝဲတၢ်ဒ်လဲၣ်, မၤဝဲဘၣ်ကဘၣ်. ဆိကမိၣ်ကွၢ် ဖိသၣ်အိၣ်ဖျဲၣ်တီတီဖိတသီခံသီအံၤ နလဲၤပာ်လီၤန့ၢ်အီၤမ့ၢ်ဒီးကသူ နတဲအီၤအီၣ်နီၤန့ၣ် အီၣ်ဝဲကသ့ဧါ. အဃိန့ၣ် တၢ်ဂ့ၢ်ဝဲအံၤန့ၣ်မ့ၢ်ဝဲဒၣ် တၢ်ဒုးအီၣ်ဖိသၣ်လၢအအိၣ်ဖျဲၣ်တီတီ စနစ်ကျကျဖိမ့ၢ်နီၤ, ဒ်သိးအဝဲဒိၣ်ဒီးကဂၢၢ်ကျၢၤနီၤ. နဒုးအီၣ်စနစ်မ့ၢ်တကျန့ၣ် ပှၤလၢအဟဲဒုးအီၣ်စနစ်ကျတဂၤခံဝဲကပိာ်ဝဲလီၤ. အဃိတနံၤညါအံၤ မူဒါအိၣ်, တဘၣ်ပာ်ထဲမူဒါလၢတၢ်အိၣ်ဖှိၣ်သရၣ်အလိၤတဂ့ၤ, မူဒါအိၣ်လၢပဝဲသ့ၣ် မိၢ်ပၢ်ကိးဂၤဒဲး, ပပၢ်ဒီးပဟံၣ်, ပဟံၣ်ဒီးပဒူၣ်ဒီးပထၢလီၤန့ၣ်နီၤ. ဒီးပဖိမး ပတဲအီၤမ့ၢ်တန့ၢ်ဘၣ် မတၤအဂၤကဟဲတဲပှၤကန့ၢ်လဲၣ်. အဃိန့ၣ် ပဖိပတဲအီၤကန့ၢ် လၢဆံးဆံးကတည်းက ပကဘၣ်ဒုးဒိၣ်ထီၣ်ဒ်လဲၣ်သ့ၣ်တဖၣ်ဒီး အကျဲအိၣ်, ဒီးပှၤထီၣ်ပှၤတီတီသ့ၣ်တဖၣ်အံၤ ပကဘၣ်မၤဂၢၢ်မၤကျၢၤက့ၤအဟံၣ်ဖိဃီဖိဒ်လဲၣ်သ့ၣ်တဖၣ်စ့ၢ်ကီး တၢ်သိၣ်လိအိၣ်, တၢ်သ့ၣ်တဖၣ်အံၤလီၤလၢပကဘၣ်သ့ၣ်ညါဃာ်နီၤ, မိၢ်ပၢ်သ့ၣ်တဖၣ်နီၤ, ဒီးသရၣ်သမါသ့ၣ်တဖၣ်ကိးဂၤဒဲးလီၤ. ကဲ, အသီတဆၢန့ၣ် ပကကွၢ်လၢ 2 ကရံၣ်သူး အဆၢဒိၣ် 5 အဆၢဖိ 18 နီၤ. 2 ကရံၣ်သူး အဆၢဒိၣ် 5 အဆၢဖိ 18, 2 ကရံၣ်သူး အဆၢဒိၣ် 5 အဆၢဖိ 18 နီၤ. ပမ့ၢ်ထံၣ်ဒီး ပသးမ့ၢ်အိၣ်ဖးဒီးပကဖးကွၢ်, ဒီးတၢ်ခဲလၢာ်ဟဲဝဲလၢယွၤလၢအမၤဘၣ်လိာ်က့ၤပှၤဒီးအကစၢ်ဒၣ်ဝဲလၢခရံာ်အဃိ, ဒီးဟ့ၣ်လီၤပှၤလၢတၢ်မၤလိာ်က့ၤန့ၢ်အတၢ်မၤ. ဒီးတဘျီဃီတနံၤညါအံၤ ပဒိးန့ၢ်ဘၣ်တၢ်ခွဲးတၢ်ယာ်ဖးဒိၣ်လၢန့ၣ် ပကဲဘၣ်က့ၤ, ပကဲဘၣ်က့ၤ, ပကတဲဒ်လဲၣ်, ပက့ၤဘၣ်လၢကစၢ်ယွၤအအိၣ်, ပကိးဘၣ်ကစၢ်ယွၤလၢပၢ်, ပဒိးန့ၢ်ဘၣ်တၢ်ခွဲးတၢ်ယာ်လီၤဆီဝဲအံၤနီၤ, တၢ်ခွဲးတၢ်ယာ်လီၤလီၤဆီဆီ. အဃိန့ၣ်နီၤ, လၢပစူၢ်က့ၤနာ်က့ၤတၢ်ဝံၤအလီၢ်ခံန့ၣ် တၢတမံၤန့ၣ် ပဘၣ်သ့ၣ်ညါလီၤပတၢ်မ့ၢ်တၢ်လၢ ကစၢ်ယွၤပျၢ်ပတၢ်ဒဲးဘးလံ. ခံမံၤတမံၤ ပဘၣ်သ့ၣ်ညါလီၤလၢ ပမ့ၢ်ပှၤလၢအအိၣ်လၢကစၢ်ယ့ၣ်ၡူးခရံာ်အစုပူၤ, ဒီးသၢမံၤတမံၤန့ၣ် ပဘၣ်သ့ၣ်ညါလီၤပသးလၢ ပမ့ၢ်ပှၤလၢပက့ၤလၢကစၢ်ယွၤအအိၣ်ဒီး ခီပညီပဃ့ဘါထုကဖၣ်တၢ်န့ၣ် ကစၢ်ယွၤဒိကနၣ်ဝဲလံ. တဘၣ်ဟးဆိကမိၣ်ကဒံကဒါလၢ ဒ်လဲၣ်ဒ်လဲၣ်အဃိမ့ၢ်ကစၢ်ယွၤဒိကနၣ်တဒိကနၣ်န့ၣ် ပကဘၣ်သ့ၣ်ညါဃာ် အဝဲအံၤမ့ၢ်ဝဲဒၣ်လံာ်စီဆှံအဆၢသ့ၣ်တဖၣ်လၢပကဘၣ်ဟံးဃာ်အီၤကျၢၤကျၢၤလီၤနီၤ. ဒီးအသီတခါ ပကကွၢ်လၢယိၤဟၣ်အဆၢဒိၣ် 3 အဆၢဖိ 16 မ့ၢ်လံာ်စီဆှံလၢပသ့ၣ်ညါအီၤကိးဆၢဒဲးလီၤ. ယိၤဟၣ်အဆၢဒိၣ် 3 အဆၢဖိ 16, အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ, တုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူအထူအယိာ်လီၤ. ပဟးဂီၤတသ့လၢၤဘၣ်. အဝဲအံၤမ့ၢ်ဝဲဒၣ်ကစၢ်ယွၤအတၢ်အၢၣ်လီၤလီၤ. ဒီးပန့ၢ်ဘၣ်တၢ်မူအထူအယိာ်. တၢ်မူအထူအယိာ်အံၤ ပှၤသးလီကိးဂၤဒဲးလီၤ. တနံၤညါအံၤ ပှၤလၢအပျံၤတၢ်သံန့ၣ်မ့ၢ်ပှၤလၢအတမၤန့ၢ်တၢ်မူအထူအယိာ်, တသ့ၣ်ညါအတၢ်လဲၤလီၤတံၢ်လီၤဆဲးဘၣ်. နီၢ်ခိဝဲအံၤ ဒီးသးမ့ၢ်လီၤဖးဒီးကဘၣ်လဲၤဝဲဖဲလဲၣ်အံၤ တသ့ၣ်ညါဝဲလီၤတံၢ်လီၤဆဲးဘၣ်. ဘၣ်ဆၣ်ပဝဲသ့ၣ်လၢပမ့ၢ်ပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်အံၤ ပဒိးန့ၢ်ဘၣ်တၢ်ခွဲးတၢ်ယာ်ဖးဒိၣ်နီၤ. တၢ်ခွဲးတၢ်ယာ်ဖးဒိၣ်ဝဲအံၤ လၢပမၤန့ၢ်ဝဲဒၣ်တၢ်မနုၤလဲၣ်, တၢ်မူအထူအယိာ်နီၤ. တၢ်မူအထူအယိာ်ဒီးတၢ်သံအထူအယိာ်အိၣ်ဝဲဒၣ်ခံခါလီၤ. တၢ်သံအထူအယိာ်န့ၣ် ကယဲၢ်မ့ၢ်ပှၤလၢအတဒိးစူၢ်ဒိးဘျၢသး အတစူၢ်က့ၤနာ်က့ၤကစၢ်ခရံာ်န့ၣ် မၤန့ၢ်ဝဲဒၣ်ကိးဂၤဒဲးလီၤ. တၢ်သံအထူအယိာ်စံးတၢ်န့ၣ် လီၤဖးဒီးယွၤနီၢ်နီၢ် အစိၤစိၤဃၣ်ဃၣ်, အစိၤစိၤဃၣ်ဃၣ်. တၢ်မူအထူအယိာ်စံးတၢ်န့ၣ် က့ၤရ့လိာ်ဘၣ်က့ၤသးဒီး တၢ်ဘၣ်တ့အကစၢ်နီၢ်နီၢ် အစိၤစိၤဃၣ်ဃၣ် အထူအယိာ် အဝဲအံၤ တၢ်မူအထူအယိာ်နီၤ. အဃိန့ၣ် ပမ့ၢ်ပှၤသ့ၣ်တဖၣ်လၢ လီၤဖးဒီးကစၢ်ယွၤတသ့လၢၤဘၣ်. ဒ်လဲၣ်အံၤဒ်လဲၣ်အံၤ အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူအထူအယိာ်, တမ့ၢ်လၢပမၤအီၤနီတစဲးဘၣ်. မ့ၢ်ဒၣ်လၢကစၢ်ယ့ၣ်ၡူးခရံာ်အတၢ်မၤန့ၢ်ပှၤလီၤ. ကဲ ဆိကမိၣ်ဝဲနီၤ, ဆိကမိၣ်ဝဲ, ပကဲထီၣ်အပျဲၢ်အဘီၣ်ဝံၤအလီၢ်ခံ တၢ်လၢပမၤန့ၢ်သ့ၣ်တဖၣ်, ဆိကမိၣ်ဝဲ တၢ်လၢပမၤန့ၢ်သ့ၣ်တဖၣ်, တၢ်သ့ၣ်တဖၣ်အံၤ ပကလဲၤမၤန့ၢ်အီၤဒ်လဲၣ်. မ့တမ့ၢ်လၢကစၢ်ယ့ၣ်ၡူးခရံာ်ဟဲတူၢ်တၢ်, တၢ်သ့ၣ်တဖၣ်အံၤ ပလဲၤပှ့ၤအီၤဒီးတန့ၢ်ဘၣ်, ပှၤတဆါစ့ၢ်ကီးဘၣ်. ဒီးတၢ်သ့ၣ်တဖၣ်အံၤန့ၣ် ပသးကလဲၤမၤန့ၢ်, ပမၤန့ၢ်အီၤသ့ဒၣ်လၢ ပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်, အဃိ ပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်အလီၢ်ခံ တၢ်လၢပမၤန့ၢ်အီၤသ့ၣ်တဖၣ် အိၣ်ဝဲအါမးနီၤ. ယတပာ်ဖျါခဲလၢာ်ဘၣ်, ယပာ်ဖျါတၢ်တစဲးဖိလီၤဖဲန့ၣ်နီၤ. ပကကွၢ်အသီတဆၢ လၢအမ့ၢ်ဝဲဒၣ် ယိၤဟၣ်အဆၢဒိၣ် 1 အဆၢဖိ 12 နီၤ. ယိၤဟၣ်အဆၢဒိၣ် 1 အဆၢဖိ 12 ပသ့ၣ်ညါစ့ၢ်ကီးကိးဂၤဒဲးလီၤ. ယိၤဟၣ်အဆၢဒိၣ် 1 အဆၢဖိ 12 ပသးမ့ၢ်အိၣ်ဖးဒီးပကဖးကွၢ်. ဘၣ်ဆၣ်ဒီး ဖဲဒၣ်ပှၤလၢအတူၢ်လိာ်, ပှၤလၢအစူၢ်က့ၤနာ်က့ၤအမံၤတဖၣ်န့ၣ်, ဟ့ၣ်ဝဲလၢအစိကမီၤဒ်သိးအကကဲထီၣ်ယွၤအဖိလီၤ. ပကဲထီၣ်ဘၣ်ယွၤအဖိ. တနံၤညါအံၤနီၤ, ပကဲထီၣ်ဘၣ်ယွၤအဖိ. တဘျီခါပမ့ၢ်မုၣ်ကီၤလံၢ်အဖိ, တၢ်ဒဲးဘးအဖိ, မ်အကပသရၣ်ဖးဝဲဒၣ်လၢ အနံၣ်စံးထီၣ်ပတြၢၤ 51 ပူၤန့ၣ်, လၢမိၢ်ဒၢလီၢ်ကတည်းက ပမ့ၢ်ဝဲဒၣ် တၢ်ဒဲးဘးအဖိ. ဘၣ်ဆၣ်တနံၤညါအံၤ ပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဝံၤအလီၢ်ခံအံၤ, ပမၤန့ၢ်ဝဲဒၣ်တၢ်ခါအံၤန့ၣ်မ့ၢ်ဝဲဒၣ်တၢ်မနုၤလဲၣ်, ပကဲက့ၤကစၢ်ယွၤအဖိ. ကဲ မ့ၢ်လၢပကဲက့ၤကစၢ်ယွၤအဖိလံအဃိန့ၣ် ကစၢ်ယွၤအတၢ်န့ၢ်သါသ့ၣ်တဖၣ်န့ၣ်မ့ၢ်ဒၣ်လၢပဂီၢ်လီၤ. ဘၣ်ဆၣ်အလီၢ်လၢပကဘၣ်ဒိၣ်ထီၣ်ဒီးဒိၣ်တုာ်လီၤ. ပမ့ၢ်တဒိၣ်တုာ်ဒ်တၢ်န့ၢ်သါသ့ၣ်တဖၣ်အံၤန့ၣ် ပန့ၢ်အီၤတသ့ဝဲဘၣ်နီၤ, ပမၤန့ၢ်အီၤတသ့ဝဲဒၣ်စ့ၢ်ကီးဘၣ်နီၤ. အဃိသတးဒီး တနံၤညါအံၤ တၢ်အသီတခါလၢပမၤန့ၢ်အီၤန့ၣ် ပကဲထီၣ်က့ၤဝဲဒၣ် ယွၤအဖိ, ပမ့ၢ်ယွၤအဖိလံ, ပကဘၣ်သ့ၣ်ညါလီၤပသး, ပမ့ၢ်ယွၤအဖိ, ပမၤမုၣ်ကီၤလံၢ်အတၢ်မၤ ဘၣ်ဆၣ်တနံၤညါအံၤ ပသ့ၣ်ညါလီၤပသးလၢ ယမ့ၢ်ယွၤအဖိလံန့ၣ်, ယမ့ၢ်ယွၤအဖိလံဒီး ယလဲၤမၤမုၣ်ကီၤလံၢ်အတၢ်မၤဒ်န့ၣ် အပိာ်တကၢ်လၢၤဘၣ်နီၤ, အဆင်တပြေလၢၤဘၣ်. ယမ့ၢ်ယွၤအဖိလံ, ပပာ်သ့ၣ်ညါထီၣ်က့ၤ ယွၤအဖိလံ. ပကဲထီၣ်ယွၤအဖိလံအဃိန့ၣ် အလီၢ်ဒၣ် ပကဘၣ်မၤဒၣ်ယွၤအတၢ်မၤလီၤ. အခီပညီလံာ်စီဆှံအဆၢသ့ၣ်တဖၣ်အံၤန့ၣ် ပစူၢ်ဒိးဘျၢတၢ်တီတီတဖၣ်အံၤ တုၤလၢကကဲထီၣ်တဘျီဃီလၢအဝဲအတၢ်အိၣ်မူအပူၤ, အဝဲမံပၢၢ်ထီၣ်တဘျီ, မံဘၣ်အသးခါအံၤတသ့ၣ်ညါလီၤတမံၤဘၣ်. မံပၢၢ်ထီၣ်တဘျီ, မံပၢၢ်တဘျီဃီန့ၣ်သ့ၣ်ညါသးလၢယအိၣ်လၢယွၤအစုပူၤ, မံပၢၢ်တဘျီဃီန့ၣ်သ့ၣ်ညါလီၤလၢယွၤပျၢ်ယတၢ်ဒဲးဘးခဲလၢာ်လံ. မံပၢၢ်တဘျီဃီန့ၣ်သ့ၣ်ညါဝဲလၢ ယကိးကစၢ်ယွၤလၢပၢ်န့ၣ်လီၤ. တၢ်သ့ၣ်တဖၣ်အံၤန့ၣ် တုၤပစိတ်ချလီၤပသး, တုၤ အခီပညီ ပှၤလၢအတၢ်မၤတအိၣ်ဒံးတဂၤ, ပှၤလၢအတၢ်မၤတအိၣ်ဒံးတဂၤန့ၣ် အဝဲမံဂၢၢ်ထၢၣ်ကဘၣ်မၤတၢ်မနုၤလဲၣ်. ဘၣ်ဆၣ်ပှၤလၢအတၢ်မၤအိၣ်တဂၤန့ၣ် မံဂၢၢ်ထၢၣ်တဘျီဃီန့ၣ် ကဘၣ်မၤတၢ်မနုၤလဲၣ်, အတၢ်အိၣ်ဘၣ်စၢၤ, မ့ၢ်ဝံၤကဘၣ်မၤတၢ်ဒ်လဲၣ်, အိၣ်ဘၣ်စၢၤလံ. အဃိတနံၤညါအံၤ ပတမ့ၢ်လၢပှၤတၢ်ဒဲးဘးဖိလၢၤဘၣ်. ပကဲထီၣ်ယွၤအဖိလံအလီၢ်ခံန့ၣ် ယွၤအဖိအတၢ်မၤသ့ၣ်တဖၣ်အံၤန့ၣ် အဝဲအလီၢ်လၢပကဘၣ်သ့ၣ်ညါအီၤ တခါဘၣ်တခါ, တခါဘၣ်တခါနီၤ. ပှၤသိၣ်နၤတၢ်လၢ မ့ၢ်ကလၢအဆိကတၢၢ်လံာ်စီဆှံတဆၢလၢတဲဝဲဒၣ် ပကဘၣ်ပစီကွၢ်လီၤပသးနီၤ, ပကဘၣ်ပစီကွၢ်လီၤပသး. အဝဲအံၤန့ၣ်မ့ၢ်တၢ်ကါ ပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဝံၤအဃိန့ၣ် ပမၤန့ၢ်အါထီၣ်တၢ်မနုၤလဲၣ်နီၤ. 3 တုၤလၢ 14 နီၤ. အ့းဖ့းစူး အဆၢဒိၣ် 1, အ့းဖ့းစူး အဆၢဒိၣ် 1 အဆၢဖိ 13, လၢအဝဲဒၣ်အပူၤ သုဝဲသ့ၣ်စ့ၢ်ကီး နၢ်ဟူတၢ်မ့ၢ်တၢ်တီအကလုၢ်ကထါ, ဒီးသုစူၢ်က့ၤနာ်က့ၤစ့ၢ်ကီးတၢ်ဝံၤဒီး သုဘၣ်တၢ်ဃၣ်န့ၣ်လီၤ. အဝဲန့ၣ်မ့ၢ်တၢ်ဟ့ၣ်ကီးလၢပှၤပှ့ၤက့ၤအဂီၢ် လၢတၢ်စံးထီၣ်ပတြၢၤအဝဲဒၣ်အလၤကပီၤအဂီၢ်လီၤ. ပဝဲဘဲဂး ပလဲၤနုာ်လီၤလၢထံကျါဒီးတၢ်အုၣ်က့ၤခီၣ်က့ၤကစၢ် ပတဲဘၣ်လီၤမ့ၢ်ဖိတဖျၢၣ်လီၤ. လၢအလီၢ်ခံတၢ်လၢပမၤန့ၢ်န့ၣ် ပမ့ၢ်မၤန့ၢ်အီၤ လၢပမၤန့ၢ် ပတမၤန့ၢ်အဃိန့ၣ် ပတၢ်အိၣ်မူန့ၣ် လီၤဆီဝဲတသ့ဒံးဘၣ်. တနံၤညါအံၤ ပကဘၣ်ဆိကမိၣ်က့ၤတၢ်ဂ့ၢ်ဝဲနီၤ. ယ တၢ်လၢပမၤန့ၢ်သ့ၣ်တဖၣ် နကွၢ်မး အိၣ်အါကံနီၤ. ယတတဲ တၢ်အိၣ်အါကံတၢ် လံာ်စီဆှံဒီဘ့ၣ်အတၢ်အၢၣ်လီၤတၢ် ပမၤန့ၢ်ခဲလၢာ် မၤဃၣ်န့ၢ်တၢ်လၢပဂီၢ်ထဲအံၤတဘၢဘၢန့ၣ်နီၤ, ထဲအံၤတဘၢဘၢန့ၣ် ဆိကမိၣ်ကွၢ်နီၤ. ကဲတနံၤညါအံၤ မၤသးဒ်လဲၣ်, မၤသးဒ်လဲၣ်. ပဖိဆံးတနီၤနီၤမ့ၢ်ဒိးစူၢ်ဒိးဘျၢသးလံဧါ, တနီၤနီၤဒိးစူၢ်ဒိးဘျၢ တတီဖိဧါ, ကါဒိၣ်ဒိၣ်မးလီၤ. အဂ့ၢ်ဒ်လဲၣ် တုၤပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဝံၤအလီၢ်ခံန့ၣ် ပတဲဘၣ်လီၤမ့ၢ်ဖိတဖျၢၣ် တၢ်ဒ်သိးအံၤ ပသးကလဲၤမၤန့ၢ်အီၤလၢကျဲအဂၤတအိၣ်ဘၣ်. ကျဲအိၣ်ဒၣ်ထဲတဘီလၢပကဘၣ်တူၢ်လိာ်ကစၢ်ခရံာ်လီၤ. အဃိသတးဒီးတၢ်တူၢ်လိာ်ကစၢ်ခရံာ်အလီၢ်ခံ အပှဲၤလံ. ပှၤမ့ၢ်သ့ၣ်ညါလီၤအတၢ်မ့ၢ်တၢ်ဒ်သိးအံၤတဂၤအံၤ အသးတကဒံကဒါလၢတၢ်နီတမံၤလၢၤဘၣ်. ဒီးတစိတ်ဝင်စား ဆိကမိၣ်လီၤက့ၤပသးလီၤ. ပဝဲလၢပစံးလီၤပသးလၢအပျဲၢ်အဘီၣ်ပှၢ်သ့ၣ်တဖၣ်စ့ၢ်ကီး မ့ၢ်ပသ့ၣ်ညါအီၤကီလံဧါ. ယွၤအဖိအရာထူးပမၤန့ၢ်လံဧါ. တၢ်ဃံးဃာ်ပှၤလၢတၢ်စီဆှံအခီပညီ ပမၤန့ၢ်လံ. ပမ့ၢ်ကစၢ်ယွၤအတၢ် မတၤမးဟဲမၤပှၤတသ့လၢၤဘၣ်. မတၤမးဟဲမၤပှၤအခွဲးဃာ်ဝဲ ပယီၤတဲဝဲဒၣ် ဃံးဃာ်ဝဲဒၣ်, အဝဲအံၤယတၢ်, မတၤမးဟဲမၤပှၤတန့ၢ်လၢၤဘၣ်. ဘၣ်ဆၣ်ပမ့ၢ်တသ့ၣ်ညါလီၤပတၢ်ဒ်န့ၣ်, ပမ့ၢ်တသ့ၣ်ညါလီၤပတၢ်မ့ၢ်တၢ်ဒီး ပနၢ်ဟူတၢ်သနာ်က့ဒီး ပမ့ၢ်သ့ၣ်ညါလီၤပတၢ်မ့ၢ်တၢ်ဝဲအံၤန့ၣ် တၢ်ပျံၤတၢ်ဖုးတအိၣ်လၢၤဘၣ်. အဂ့ၢ်ဒ်အံၤ, ယွၤလၤကပီၤပှဲၤဖျါအဂီၢ်လီၤ. အဝဲအံၤမ့ၢ်တၢ်တခါလၢပှၤခရံာ်ဖိ ပကဘၣ်သ့ၣ်ညါလီၤ. ဂုာ်န့ၢ်ဟံးန့ၢ်ပှၤဂၤအတၢ်ဘၣ်. မ့ၢ်ဒၣ်ပတၢ်လၢကစၢ်သပှၢ်ကတၢၢ်လီၤ. ပကဘၣ်လၢထီၣ်ပှဲၤထီၣ်လၢအကလုၢ်ကထါသ့ၣ်တဖၣ်အံၤလီၤ. 2 ကရံၣ်သူး အဆၢဒိၣ် 5 အဆၢဖိ 17, မ့ၢ်စ့ၢ်ကီးဒိၣ် 5 အဆၢဖိ 17, ခရံာ်အပူၤဒီး မ့ၢ်အမ့ၢ်တၢ်ဘၣ်တ့အသီလီၤ. တၢ်အလီၢ်လံၤတဖၣ်ပူၤကွံာ်ဝဲ, ကွၢ်ကွၢ်, တၢ်ခဲလၢာ်ကဲအသီလံ. ခီဖျိလၢပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်အသီလံ, တၢ်အလီၢ်လံၤန့ၣ်လဲၤပူၤဝဲလံ. အဝဲအံၤမ့ၢ်ဝဲဒၣ် အဝဲအံၤပတမၤန့ၢ် ပသ့ၣ်နီၣ်က့ၤလီၤပတၢ်အိၣ်မူအလီၢ်လံၤ. ပတၢ်အိၣ်မူအလီၢ်လံၤ မတၤမးတဂ့ၤဘၣ်. ပှၤလၢအဂ့ၤဒီးကအိၣ်ဝဲဒၣ်အလီဘၣ်. ကစၢ်ယွၤသးလီဒၣ်တၢ်အသီလၢတၢ်စူၢ်လၢကစၢ်ယွၤသးမးလီၤ. တၢ်အသီလီၤ. တၢ်အသီန့ၣ်အိၣ်ဒၣ်လၢ company အစုပူၤလီၤ. တအိၣ်လၢမတၤမးအစုပူၤဘၣ်. တၢ်ဖိတၢ်လံၤအသီတခါန့ၣ် တအိၣ်လၢမတၤမးအစုပူၤဘၣ်. မတၤမးအစုပူၤဘၣ်. ကစၢ်ယွၤတဟ့ၣ်တၢ်ပျဲလၢမတၤမးဒံးဘၣ်, အိၣ်ဒၣ်လၢကစၢ်ယွၤအစုပူၤလီၤ. အဃိတနံၤညါအံၤ ပမ့ၢ်ကစၢ်ယွၤအတၢ်, ပမ့ၢ်ပပှၤသ့ၣ်တဖၣ်လၢပအိၣ်လၢကစၢ်ယွၤအစုပူၤ, ပမ့ၢ်ပှၤသ့ၣ်တဖၣ်လၢပအိၣ်လၢကစၢ်ယွၤ, ဆိကမိၣ်ကွၢ်တၢ်ဖိအံၤဒီး မ့ၢ်ပသိၣ်လိပဖိပလံၤလၢအဒိးစူၢ်တၢ်, ပကဘၣ်ဟ့ၣ်အီၤတၢ်ဝဲအံၤ, တဘၣ်ကိးနံၤဒဲးန့ၣ် သိၣ်အီၤလၢလံာ်စီဆှံအဆၢအံၤသ့ၣ်တဖၣ်, သိၣ်အီၤဒီးလံာ်စီဆှံအဆၢအံၤသ့ၣ်တဖၣ် ကအီၣ်အီကွံာ်အီၤလီၤ. ဒီးကသ့ၣ်ညါလီၤအတၢ်မ့ၢ်တၢ်လီၤ. တုၤအသ့ၣ်ညါလီၤအတၢ်မ့ၢ်တၢ်တဘျီဃီန့ၣ် အတၢ်မၤစ့ၢ်ကီးသ့ၣ်ညါ 1 တံၤမသ့း, 1 တံၤမသ့း အဆၢဒိၣ် 1 အဆၢဖိ 12, 1 တံၤမသ့း အဆၢဒိၣ် 1 အဆၢဖိ 12, ဒုးဆူၣ်ထီၣ်ယဂံၢ်ယဘါန့ၣ် ယစံးထီၣ်ပတြၢၤအဘျုးအဖှိၣ်, အဂ့ၢ်ဒ်အံၤ, ပာ်ယၤလၢပှၤကလုာ်တီ, ဒီးပာ်ယၤလၢ တဘျီဃီပကဲထီၣ်အပှၤမၤတၢ်ဖိလံ, ပကဲထီၣ်အပှၤမၤတၢ်ဖိလံ. တလိၣ်လၢပကခိးလၢမတၤမၢပှၤ မတၤမၢပှၤတဂ့ၤ, စိတ်ချ တနံၤညါအံၤ ပကဲထီၣ်အပှၤမၤတၢ်ဖိလံ, အပှၤမၤတၢ်ဖိလံ. တဘၣ်ခိးလၢပှၤဂၤမၢပှၤတဂ့ၤ, နကလဲၤမၤတၢ်မၤအိၣ်ဘီ ဘုဘီ, ပှၤကကူးအီၤကၢ်, ဘုဘီလံ တၢ်ကပိာ်ကပၤ ပှၤကကူးအီၤသ့ၣ်တဖၣ် ကၢ်ဒိၣ်မးလီၤ. ဘၣ်မနုၤအဃိလဲၣ်, တသ့ၣ်ညါလီၤအတၢ်မ့ၢ်တၢ်လၢ ကစၢ်ယွၤဃုထၢဃာ်လၢအတၢ်မၤဘၣ်. ခိးဒံးဝဲဒၣ် မတၤကဟ့ၣ်အီၤတၢ်ပျဲလဲၣ်. နမ့ၢ်ဆိကမိၣ်လီၤလၢပှၤကညီဟ့ၣ်နၤတၢ်ပျဲမး နမ့ၢ်လဲၤမၤကစၢ်ယွၤတၢ်မၤန့ၣ် နကမၤန့ၢ်ဒၣ်တၢ်ဆိၣ်ဂ့ၤလၢပှၤကညီအအိၣ်လီၤ. ထဲပှၤက့ၤနာ်က့ၤခရံာ်အနံၤကတည်းကန့ၣ် ယမ့ၢ်ပှၤမၤကစၢ်ယွၤအတၢ်မၤဒီးနမၤန့ၣ် နကမၤန့ၢ်တၢ်ဆိၣ်ဂ့ၤလၢကစၢ်ယွၤ, နနၢ်ပၢၢ်တသ့ဘၣ်, နနၢ်ပၢၢ်တသ့ဘၣ်, နမၤကွၢ်မးနသ့ၣ်ညါလီၤ, နမၤကွၢ်မးနသ့ၣ်ညါလီၤ. ပှၤလၢအမၤသ့ၣ်တဖၣ်သ့ၣ်ညါဝဲ ဒီးအုၣ်သးပနၢ်ဟူဘၣ်စ့ၢ်ကီးလီၤ. အဃိအဝဲအံၤန့ၣ် မ့ၢ်ဝဲဒၣ်တၢ်သံကွၢ်ခံခါတခါ, နမၤန့ၢ်တၢ်အုၣ်က့ၤခီၣ်က့ၤဝံၤလီၢ်ခံန့ၣ် နမၤန့ၢ်တၢ်မနုၤလဲၣ်. အဝဲတဲဝဲကတဘၣ်ဒံးဘၣ် တၢ်ပဖိဒိၣ်စူၣ်ဒိၣ်ဘျၢတၢ်တီလီၤနီၤ, ပကဘၣ်တဲဘၣ် နမၤန့ၢ်တၢ်ဝဲအံၤလံ, နမၤန့ၢ်တၢ်ဝဲအံၤလံ. ခီပညီအဝဲမၤန့ၢ်ဃာ်ဝဲဝံၤလံ တဘျီဃီဒီးသ့ၣ်ညါလီၤအတၢ်မ့ၢ်တၢ်လံတဘျီဃီန့ၣ် တၢ်သ့ၣ်တဖၣ်အံၤန့ၣ် ကဲထီၣ်ဝဲဒၣ်တၢ်ခီၣ်တဃာ်အကျၢၤ, ဟးဂီၤဝဲဒၣ်တသ့လၢၤဘၣ်. ကဲ တၢ်သံကွၢ်အသီတခါ, တၢ်သံကွၢ်အသီတခါလၢဘၣ်ဃးဒီးတၢ်အုၣ်က့ၤခီၣ်က့ၤလီၤ. မ့ၢ်နသ့ၣ်ညါလီၤနသးလၢနမၤန့ၢ်တၢ်အုၣ်က့ၤခီၣ်က့ၤဒ်လဲၣ်. ပကကွၢ်လၢရိမ့ၤအဆၢဒိၣ် 8 အဆၢဖိ 28 ဒီး 29, 8 အဆၢဖိ 28 ဒီး 29. ပမ့ၢ်ထံၣ်ဒီး ပသးမုၢ်ဖးဒီးပဖးသ့, ဒီးပသ့ၣ်ညါလၢပှၤတၢ်ကူၣ်ပာ်အသိးတဖၣ်န့ၣ် တၢ်ခဲလၢာ်မၤဃုာ်အသးလၢတၢ်ဂ့ၤအဂ့ၢ်လၢအဂီၢ်လီၤ. အဂ့ၢ်ဒ်အံၤ, ပှၤလၢအသ့ၣ်ညါအကလီၤအဖိခွါအက့ၢ်အဂီၤ, ဒ်သိးအဝဲဒၣ်ကကဲထီၣ်ဖိဝဲၢ်ကိလၢအဒီပုၢ်ဝဲၢ်အါဂၤအကျါန့ၣ်လီၤ. တဘျီဃီလီၤဂာ်ဒီးအဝဲလီၤ. စိတ်ချ, စိတ်ချ, စိတ်ချလီၤ. ပမၤန့ၢ်တၢ်အုၣ်က့ၤခီၣ်က့ၤလံဧါ, နသ့ၣ်ညါလီၤနသးဒ်လဲၣ်. နဖိဝဲအံၤတနံၤဘၣ်တနံၤန့ၣ် အဝဲလီၤဂာ်ထီၣ်ဒီးခရံာ်အက့ၢ်အဂီၤ, လီၤဂာ်ထီၣ်ဝဲ, တနံၤတစဲးဖိ, တၢ်ဂုၤဒီးပသီထီၣ်ဒီးတၢ်ဆီတလဲသးအံၤတမၤသးတဘျီ. ခံခါတခါ ရိမ့ၤအဆၢဒိၣ် 8 အဆၢဖိ 14 ဒီး 16 န့ၣ်, ရိမ့ၤအဆၢဒိၣ် 8 အဆၢဖိ 14 ဒီး 16, ရိမ့ၤအဆၢဒိၣ် 8 အဆၢဖိ 14, 16 ပမ့ၢ်ထံၣ်ပကဖးကွၢ်. အဂ့ၢ်ဒ်အံၤ, ယွၤအဖိလီၤ. အဂ့ၢ်ဒ်အံၤ, သုတဒိးန့ၢ်ကုၢ်အသး ဒ်သိးသုကဘၣ်ပျံၤဘၣ်ဖုးကဒီးဘၣ်. မ့ၢ်သုဒိးန့ၢ်ဖိအသးလၢပကိးထီၣ်အဘၣ်ပၢ်ဧၢလၢအီၤလီၤ. တၢ်လၢသးန့ၣ်အကစၢ်ဒၣ် တနံၤညါအံၤ ယွၤသးစီဆှံအုၣ်အသးဒီးပှၤလၢလၢပှဲၤပှဲၤလၢပမ့ၢ်ယွၤအဖိလံ. အဃိန့ၣ် ပဖိအံၤ ပကွၢ်က့ၤအဂီၢ်, အဝဲဒိးတမၤသးအံၤ ဒုးဖးအီၤရိမ့ၤအဆၢဒိၣ် 8, ရိမ့ၤအဆၢဒိၣ် 8 အံၤ ဒုးဖး, ဖးစၢၤ, ဖးယူၤအီၤ, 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 ဖးယူၤအီၤနီၤ. အဝဲမ့ၢ်မၤကမၣ်ဘၣ်ဒီး ကဆိကမိၣ်က့ၤဝဲဒၣ် မ့ၢ် ပကတဲအံၤလဲၣ်, ယတၢ်အုၣ်က့ၤခီၣ်က့ၤဟါမၢ်ဧါ, တ တဘျီဘျီန့ၣ် တၢ်ကမၤအသးဒီးဒ်န့ၣ်စ့ၢ်ကီးနီၤ. အဃိန့ၣ် အဝဲအံၤစ့ၢ်ကီး ပကဘၣ်ဒုးသ့ၣ်နီၣ်လၢ ယိၤဟၣ်အဆၢဒိၣ် 10 အဆၢဖိ 29 န့ၣ် တဲဝဲဒၣ်, ဒီးပှၤတဂုၤန့ၣ် ပျီန့ၢ်ဘၣ်အီၤလၢယစုပူၤနီတဂၤဘၣ်. ယပၢ်လၢအဟ့ၣ်လီၤအီၤလၢယၤတဂၤန့ၣ် ဒိးန့ၢ်ကယဲၢ်တၢ်ခဲလၢာ်, ဒီးမတၤမး မတၤမး စိတ်ချ အဝဲအံၤကစၢ်ယွၤကလုၢ်ကထါ နမၤကမၣ်ဝဲကမၣ် ဒီးတၢ်လ့ပစီအလါအံၤနီၤ. ဘၣ်ဆၣ်သနာ်က့န့ၣ် နကဘၣ်သ့ၣ်ညါလီၤနသးလၢ ယိၤဒၣ်နတၢ်အုၣ်က့ၤခီၣ်က့ၤကစၢ်လံအဃိန့ၣ် နကဲထီၣ်ယွၤအဖိလံအဃိန့ၣ် နအိၣ်လၢအစုပူၤလံအဃိန့ၣ် ပကဘၣ်သ့ၣ်ညါတခါလၢ တၢ်အုၣ်က့ၤခီၣ်က့ၤန့ၣ် ပမၤအီၤလၢ ပဂံၢ်ပဘါဒၣ်ပဝဲပစ့ၢ်ကီး မတၤမး မၤဟးဂီၤတသ့ဘၣ်. အဝဲအံၤန့ၣ် ပကဘၣ်သ့ၣ်ညါ ပကဘၣ်သ့ၣ်ညါလီၤ. ဘၣ်ဆၣ် ပဘၣ်ပလီၢ်ပသးတဲဝဲဒၣ်လၢ တၢ်နာ်မ့ၢ်တအိၣ်လၢၤဒုနီၤ အဝဲအံၤအဲၣ်ဒိးပာ်ဖျါဝဲဒၣ် တဘျီတဘျီပဒီပုၢ်ဝဲၢ်တနီၤ ထီၣ်ပှၢ်ဒီးကျဲၤလီၤဝဲဒၣ်လၢအတၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ်အမဲာ်ညါလၢ ယတစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်လၢၤဘၣ်, ယညိကွံာ်ဟီကွံာ်ကစၢ်ယ့ၣ်ၡူးခရံာ်လံ သူၣ်ကံၢ်သးလဲ မ့ၢ်ဒ်သိးအံၤသ့ၣ်တဖၣ်ဒီး လီၤပျံၤ, လီၤပျံၤ တၢ်အုၣ်က့ၤခီၣ်က့ၤတအိၣ်လၢအဂီၢ်လၢၤဘၣ်နီၤ. မ့တမ့ၢ်လၢတၢ်ဂ့ၢ်အဝဲန့ၣ်အဃိ လၢပစူၢ်က့ၤနာ်က့ၤတၢ်အဃိန့ၣ် လၢပမၤကမၣ်တၢ်ဒ်သိးလဲၣ် တဘၣ်သး ကစၢ်ယွၤဟ့ၣ်ပှၤလၢ မတၤမး မၤဟးဂီၤတသ့ဘၣ်. ကဲ နံၤညါအံၤ ပမၤဂၢၢ်မၤကျၢၤပဖိလၢပတၢ်အိၣ်ဖှိၣ်အပူၤနီၤ, မ့ၢ်ပမၤလံဧါ, မ့တမ့ၢ်ဘၣ်ဒီး ပဖိသ့ၣ်တဖၣ်ဂၢၢ်ကျၢၤလံဧါ. ပမ့ၢ်မၤဒ်သိးအံၤန့ၣ် တဲဝဲဒၣ် ပဖိ 20 ရာခိုင်နှုန်းလီၤနီၤ, မျး 120 လီၤ, ဆၢထၢၣ် ပမ့ၢ်တမၤဒ် ပဖိဆၢထၢၣ်ကကျၢၤထဲလဲၣ်ဒ် ပဆိကမိၣ်သ့လီၤနီၤ. ဟီၣ်ခိၣ်ဒီဘျၢက့ၤကွၢ်က့ၤဝဲနီၤ, သရၣ်ဒီးမိၢ်ပၢ်လၢတၢ်အိၣ်ဖှိၣ်လၢအမၤလံာ် 100 အပူၤန့ၣ် အဂၤ 20 လီၤ, ဆၢထၢၣ်ကျၢၤက့ၤလၢတၢ်အိၣ်ဖှိၣ်သ့လီၤနီၤ. အဃိန့ၣ်မ့ၢ်တၢ်အကါဒိၣ်တခါနီၤ, အဝဲအံၤန့ၣ်မ့ၢ်ဝဲဒၣ် တၢ်ဂ့ၢ်တၢတထံၣ်လၢ ပဖိလၢအဒိၣ် မၤဂၢၢ်မုၢ်ကျၢၤမ့ၢ်တဘၣ်ဒီးကိးဘၣ်, ဘၣ်ဆၣ်ကိးဝဲဒၣ်လၢပယီၤကျိာ်လၢယိၤအံၤနီၤ, ဘၣ်ဆၣ်တၢ် နလဲၤမၤ နလဲၤဟ့ၣ်လီၤအလံာ်ဒ်အခီပညီတအိၣ်ဘၣ်ကွၢ်, တၢ်ခါဒ်အလီၢ်အိၣ်လၢနကဘၣ်ဖးစၢၤအီၤလီၤနီၤ, အလီၢ်အိၣ် ဒ်သိး အအံၤ ပသိၣ်လိတီၢ်ဘျီ, တီၢ်ဘျီဖိသၣ်တၢ် တမ့ၢ်အထံၣ်ဘူး ခဲဒၣ် တမ့ၢ်အထံၣ်ဘူးလံာ်နီၤ, တီၢ်ဘျီဖိသၣ်တဂၤလၢ ပှၤသးမၤဂၤလၢအစုအဃံဖိပှၢ်လံ ကွဲးလံာ်သ့လံတဂၤန့ၣ် ကစၢ်ထီၣ်ကွဲးလံာ်အဂီၢ်န့ၣ် အလီၢ်အိၣ်ဒိၣ်မးလၢ ပှၤဖီၣ်အစုဒီးပှၤဒုးနဲၣ်အီၤလီၤတံၢ်လီၤဆဲး, ကးကဝီၤအံၤဘၣ်တၢ်ဒုးကဝီၤလၢဖဲလဲၣ်ဒီးတုၤလၢဖဲလဲၣ် ဖဲလဲၣ်ဒီးတုၤလၢဖဲလဲၣ် တမ့ၢ်လၢအဝဲကွၢ်ဝဲဒီးဟးကဝီၤနၤစိၤဘၣ်, ကဘၣ်မ့ၢ်ဝဲဒၣ်လၢအစနံးအဃိန့ၣ် တနံၤညါအံၤ ပကဒုးထီၣ်ပဖိလံၤသ့ၣ်တဖၣ်အဂီၢ် ဒီးဝဲအလီၢ်အိၣ်လၢပကဘၣ်မၤ, ဘၣ်မနုၤလဲၣ် အဝဲအံၤန့ၣ်မ့ၢ်ဝဲဒၣ် ကစၢ်ယွၤပဝဲလၢပမ့ၢ်ပၢ်သ့ၣ်တဖၣ်စ့ၢ်ကီး ပတၢ်သးခုကစီၣ်အပျီန့ၣ်အိၣ်လၢပဟံၣ်အပူၤလီၤမး, ပဟံၣ်န့ၣ် ပတၢ်သးခုကစီၣ်အပျီန့ၣ် ပှၤလၢအအိၣ်လၢဟံၣ်ဖိဃီဖိဒီး ပသိလီၤန့ၣ် အဝဲန့ၣ်နီၤ, န့ၣ်နံၤဝဲဒီးဟံၣ်ခံဖျၢၣ်မး, ဟံၣ်သၢဖျၢၣ်ဖိမး ပမၤသ့လီၤမး လၢပဟံၣ်ကပိာ်ကပၤတမ့ၢ်နီၤ, ဒီးတၢ်မၤသကိးတၢ်အဝဲအံၤန့ၣ် မ့ၢ်ဝဲဒၣ်တၢ်မၤဂၢၢ်ထီၣ်ကျၢၤထီၣ်အတၢ်, ဘၣ်မနုၤန့ၣ် အဝဲမၤန့ၢ်တၢ်အုၣ်က့ၤခီၣ်က့ၤဒ်မ့ၢ်လံ, ဘၣ်ဆၣ်သနာ်က့ဒီးအတၢ်အုၣ်က့ၤခီၣ်က့ၤဂၢၢ်ကျၢၤထဲလဲၣ် တဂၢၢ်ကျၢၤထဲလဲၣ်န့ၣ် တမ့ၢ်လၢအသ့ၣ်ညါ, ခီဖျိလၢလံာ်နၢ်ဟူ နၢ်ဟူလၢခံဘၣ်န့ၣ် လၢအနၢ်ဟူဝဲအဖီခိၣ်န့ၣ် ယွၤသးစီဆှံကမၤတၢ်, ယွၤသးစီဆှံန့ၣ်မၤတၢ်လၢ အဃိန့ၣ် ကစၢ်ယွၤကလုၢ်ကထါတအိၣ်လၢအပူၤန့ၣ် သးစီဆှံစ့ၢ်ကီး မၤတၢ်မနုၤမးတသ့ဘၣ်. ဒီးအကလုၢ်ကထါကအိၣ်လၢအပူၤအီၤ အဝဲထၢနုာ်ဝဲမၤတသ့န့ၣ် နကဘၣ်ထၢနုာ်န့ၢ်အီၤလီၤ. ထၢနုာ် ထၢနုာ် သးစီဆှံမၤတၢ်ဝဲန့ၣ် အဝဲ အတၢ်အုၣ်က့ၤခီၣ်က့ၤန့ၣ် စိတ်ချ, အတၢ်အုၣ်က့ၤခီၣ်က့ၤမ့ၢ်စိတ်ချဝဲန့ၣ် မတၤမၤဟ့ၣ်ကွဲးဟ့ၣ်ကွဲးတလဲၤဝဲလၢၤဘၣ်. တၢ်တခါ ပကမၤလိသကိးဒီး ပကကွၢ်တၢ်ဆၢကတီၢ်ဝဲဒီး ပလဲၤသကိးဒီးနီၤ သရၣ်အဲၣ်စီမၤသးဒ်လဲၣ် လၢတၢ်အိၣ်ဖှိၣ်အပူၤ, မူဒါအိၣ်နီၤ, ပဖိလၢအဒိၣ်စိဒိၣ်တီတီသ့ၣ်တဖၣ် သရၣ်သမါဟ့ၣ်အီၤသုတၢ်ကစီၣ်ဒ် ဟ့ၣ်လီၤလီၤသုလံာ်စီဆှံဒီး ဖးဘါယွၤဒ်န့ၣ်လၢ်, မ့မ့ၢ်ဒ်န့ၣ်ဒ်ကမၤလီၤတၢ်အံၤဒီး ဖိသၣ်အိၣ်ဖျဲၣ်တီတီပလဲၤဟ့ၣ်အီၤ မ့ၢ်ဒီးကသူအီၣ်အီၣ်အီၣ်လၢအီၣ်လၢအီၣ်နီၤ, ဘၣ် ကဘၣ်စးထီၣ်အီၣ်ဝဲဖဲလဲၣ်မးတဝဲတဘၣ်နီၤ, အဝဲန့ၣ်မ့ၢ်ဝဲဒၣ် တၢ်တၢတခါနီၤ, တၢ်တၢတခါ, အလီၢ်လၢပကဘၣ်မၤလဲၣ်တွံၢ်လီၤနီၤ, ကဲမ့ၢ်စ့ၢ်န့ၣ် ပကလဲၤလၢတၢ်ဂ့ၢ်ခံခါတခါ, တၢ်ဂ့ၢ်ခံခါမူမးနီၤ, ကလဲၤဆူတၢ်ဂ့ၢ်ခံခါတခါန့ၣ်မ့ၢ်ဝဲဒၣ် ခရံာ်ဖိအတၢ်အိၣ်မူဘၣ်ဃးဒီးတၢ်နာ်, တၢ်နာ်, အဃိန့ၣ်တၢ်လၢတၢ်နာ်, တၢ်လၢတၢ်နာ်န့ၣ် တၢ်ဒ်သိးပသူၣ်သကွံတဘျီဃီန့ၣ် ပကိးဘၣ်အတၢ်န့ၣ် ပနာ်လီၤန့ၣ် အဝဲအံၤနာ်က့မ့ၢ်ဝဲဒၣ်တၢ်နာ်လီၤ. ပသူၣ်ဘူး အဆၢနာ်, တနံၤညါအံၤ ခရံာ်ဖိအတၢ်အိၣ်မူဒီးအတၢ်နာ်န့ၣ် မ့ၢ်ဝဲဒၣ်တၢ်နာ်ကစၢ်ယွၤအကလုၢ်ကထါနီၤ, တမ့ၢ်ဟးနာ်နါစိၤတၢ်ဘၣ်နီၤ, နၢ်ဟူတၢ်လၢအံၤ နာ်လၢအံၤ, နၢ်ဟူတၢ်လၢအံၤ နာ်လၢအံၤဘၣ်နီၤ, တမ့ၢ်တၢ်နာ်ဝဲန့ၣ်ဘၣ်နီၤ. တနံၤညါအံၤ ခရံာ်ဖိအတၢ်နာ်န့ၣ်မ့ၢ်ဝဲဒၣ် နာ်ကစၢ်ယွၤအကလုၢ် ဒီးကစၢ်ယွၤအကလုၢ်စံးတၢ်ဝဲန့ၣ် လံာ်စီဆှံဒီတဘ့ၣ်န့ၣ်မ့ၢ်ဝဲဒၣ်ကစၢ်ယွၤ ဒီတဘ့ၣ် နကလဲၤနာ်အီၤတနံၤဃီဒ်တမ့ၢ်တၢ်လၢအသ့ဘၣ်. အဃိလၢတနံၤညါအံၤအဂီၢ် လံာ်စီဆှံဒီတဘ့ၣ်အကိးညါပူၤ တၢ်ကတိၤဖိဖဲလဲၣ်တဖျၢၣ်ကမ့ၢ်ဝဲဒၣ်နဂီၢ်လဲၣ်န့ၣ် နကဘၣ်သ့ၣ်ညါ ဒီးနကဘၣ်နာ်ဝဲဒၣ် လံာ်စီဆှံစ့ၢ်ကီးန့ၣ်လီၤ. တၢ်နာ်န့ၣ်မ့ၢ်ဝဲဒၣ် တၢ်နာ်ကစၢ်ယွၤအကလုၢ်ကထါ, တၢ်နာ်ကစၢ်ယွၤအကလုၢ်ကထါ, ကစၢ်ယွၤအကလုၢ်ကထါဒ်သိး ပှၤတတီတလိၤန့ၣ် လဲၤမၤဘူၣ်အီၤတဂ့ၤ, ဘၣ်တဆၢဆၢန့ၣ် တဲဒၣ်ဝဲ ပှၤတီပှၤလိၤန့ၣ် လဲၤတိၢ်လဲၤတီအီၤ. အဃိတနံၤညါအံၤ မၢနလဲၤတိၢ်တီပှၤတတီတလိၤအနံၤန့ၣ် နဲအီၤန့ၣ် နတဖးဘၣ်တၢ်ဝဲန့ၣ်ဘၣ်ဒီး နဲအီၤန့ၣ် လၢနခိၣ်နူာ်ပူၤန့ၣ် အိၣ်ဃာ်အဂၤတဆၢလၢ အဝဲအံၤပကဘၣ်ထိၣ်လိာ်န့ၢ် ပဖိပလံၤ, ဝဲပကစၢ်ဒၣ်ဝဲပကဘၣ်ထိၣ်လိာ်ပသးလၢညါလီၤ. တနံၤညါအံၤ ကစၢ်ယွၤအကလုၢ်ကထါဖဲလဲၣ်တဆၢဒုးအိၣ်မူပှၤ, တနံၤညါအံၤလၢပနံၤညါအံၤန့ၣ် သရၣ်လၢအဟ့ၣ်တၢ်ကစီၣ်ဒီး အဝဲအဂီၢ်မ့ၢ်လံမး, မ့ၢ်ဝဲ, ဝဲပဝဲစ့ၢ်ကီးပကဘၣ်ပတိၢ်တၢ်မး, ကိးလၢတနံၤအဂီၢ်မး, တၢ်အိၣ်ဖှိၣ်ဖိကိးဂၤဒဲးလၢအဟ့ၣ်တဂၤတဂၤအီၣ်မ့ၤအီၣ်ကသူမးတဒ်သိးန့ၣ် ကိးလၢတနံၤအဂီၢ်တဒ်သိးဘၣ်, တဒ်သိးဘၣ်, တဒ်သိးဘၣ်, တၢ်အုၣ်သးတဒ်သိးအဖီခိၣ်. အဃိန့ၣ်တနံၤညါအံၤစ့ၢ်ကီး တုၤပတဲလၢတၢ်နာ် ခံခါတခါလၢအမ့ၢ်ဝဲဒၣ်တၢ်နာ်, တၢ်နာ်အခီပညီန့ၣ်မ့ၢ်ဝဲဒၣ် ပကဘၣ်နာ်ကစၢ်ယွၤအကလုၢ်ကထါ, ကစၢ်ယွၤအတၢ်အၢၣ်လီၤသ့ၣ်တဖၣ် လၢမုၢ်ကီၢ်န့ၣ် ပကဘၣ်နာ် လီၤဆီဒၣ်တၢ်, တၢ်လၢတၢ်နာ်မ့ၢ်တအိၣ်န့ၣ် ဘၣ်ဃးဒီးတၢ်နာ်န့ၣ် ပကထံၣ်ဘၣ်လံာ်စီဆှံအဆၢဖိလၢ ဖဲလဲၣ်, ဧ့ၤဘြံၤအဆၢဒိၣ် 11 အဆၢဖိ 6 ဖဲန့ၣ်, လံာ်ဧ့ၤဘြံၤအဆၢဒိၣ် 11 အဆၢဖိ 6 တဲဝဲဒၣ် တၢ်ဘၣ်အသးတသ့ဘၣ်. အဂ့ၢ်ဒ်အံၤ, ပှၤလၢအဟဲဃီၤဆူယွၤအအိၣ် ဘၣ်နာ်ဝဲလၢအအိၣ်, ဒီးလၢအမ့ၢ်ပှၤဟ့ၣ်လီၤတၢ်ဘျုးလၢပှၤလၢအဃုအီၤတဖၣ်န့ၣ်လီၤ. အဝဲအံၤ ပကွၢ်တဖျါဘၣ်. အခီပညီ ပတဲလၢပဟဲလၢကစၢ်ယွၤအအိၣ်လံန့ၣ် ပကဘၣ်နာ်လီၤလၢ ပကွၢ်အီၤတဖျါဘၣ်, ပကွၢ်အီၤတဖျါဘၣ်စ့ၢ် ပကဘၣ်နာ်လၢကစၢ်ယွၤအိၣ်နာ်, ဒီးတၢ်ထုကဖၣ်န့ၣ် ပကဘၣ်ထုကဖၣ်တၢ်မနုၤသ့ၣ်တဖၣ်လဲၣ်စ့ၢ်ကီး အိၣ်စ့ၢ်ကီးလၢကစၢ်ယွၤအကလုၢ်ကထါပူၤလီၤ. အဃိအဝဲအံၤ ဘၣ်ဃးဒီးတၢ်အိၣ်မူတၢ်နာ်ခံခါတခါန့ၣ် အတၢ်နာ်န့ၣ် ပကဘၣ်ဒုးဂၢၢ်ထီၣ်ကျၢၤထီၣ်. ကလီသဲးအဆၢဒိၣ် 2 အဆၢဖိ 6 ဒီး 7 နီၤ, ကလီသဲးအဆၢဒိၣ် 2 အဆၢဖိန့ၣ် မၤသးဒ်န့ၣ်ဒီး သုဂံၢ်စဲၤလီၤ, ဒီးသုဘၣ်တၢ်မၤထီၣ်မၤထီသုလၢအပူၤ, ဒီးသုအိၣ်ဂၢၢ်ဆိးကျၢၤလၢတၢ်နာ်ဒီး အါထီၣ်လၢတၢ်စံးထီၣ်ပတြၢၤအဘျုး, ဒီးလဲၤတၢ်လၢကစၢ်ယ့ၣ်ၡူးခရံာ်အပူၤ, ဒ်သုဒိးန့ၢ်အီၤအသိးန့ၣ်တက့ၢ်. တၢ်နာ်စံးတၢ် စိတ်ချအီၤ, စိတ်ချအီၤ. တနံၤညါအံၤ ကစၢ်ယ့ၣ်ၡူးခရံာ်မး နမ့ၢ်တစိတ်ချအီၤ, နစိတ်ချလီၤပှၤ, ပဃ့ဘါထုကဖၣ် ပဖိကလဲၤတၢ်, ကစၢ်, ပဖိအံၤ ပမ့ၢ်လဲၤတၢ်ဒီးနၤ, ဒီးပဃ့ဘါထုကဖၣ်ဒီးဝံၤဒီး ပဆဲးလီၤ phone န့ၣ် မ့ၢ်နလဲၤတုၤဖဲလဲၣ်, နလဲၤတုၤလံဧါ, တၢ်ဝဲအံၤဖျါလၢနတသ့စိတ်ချ လဲၤတၢ်ဒီးကစၢ်ယ့ၣ်ၡူးခရံာ်, ပစံးတၢ်လၢတနံၤညါအံၤ ယဖိမုၣ် ယဆှၢလီၤလၢသရၣ်, ယမ့ၢ်ဆဲးလီၤ phone လၢအအိၣ်န့ၣ် နအိၣ်ဖဲလဲၣ်, နလဲၤဖဲလဲၣ်, သရၣ်ဒိၣ်ကမၤသးဒ်လဲၣ်, ဒီးတၢ်စီၤ diamond တဂၤဒီး ဟ့ၣ်လီၤယၤဖိမုၣ်ဒီး မ့ၢ်တစိတ်ချယၤတၢ်ဟီဧါ, ကဲထီၣ်တၢ်တံာ်တာ်. အဃိန့ၣ် ကလီသဲး ဆၢဒိၣ် 2 အဆၢဖိ 6, 7 ပူၤန့ၣ် တဲဝဲဒၣ် စိတ်ချလက်ချ, ပျဲလီၤလၢခရံာ်ပူၤဒီး စိတ်ချလက်ချ, စိတ်ချလက်ချ. အဃိန့ၣ် တၢ်စူၢ်တၢ်နာ်လၢဝံၤဘီန့ၣ် ပကဘၣ်ဒုးလဲၤအီၤလၢခရံာ်အကျဲ, ပကဘၣ်ဒုးလဲၤအီၤလၢခရံာ်အပူၤ, ဒီးအဝဲဒၣ်ကစိတ်ချလက်ချဝဲဒၣ်အဂီၢ်လီၤ. အဃိန့ၣ် တၢ်သံ ခရံာ်ဖိအတၢ်အိၣ်မူန့ၣ် မၤန့ၢ်တၢ်စိကမီၤသ့လၢကျဲဒ်လဲၣ်. တၢ်လၢတၢ်စိတၢ်ကမီၤသ့ၣ်တဖၣ်န့ၣ်အိၣ်ဝဲမး, နမၤတၢ်လၢ company မ့ၢ်ဂ့ၤ, နမၤတၢ်လၢပဒိၣ်ပတၢ်မၤမ့ၢ်ဂ့ၤ, နလီၢ်နလၤမ့ၢ်ထီ, ခရံာ်ဖိအတၢ်အိၣ်မူန့ၣ် မၤန့ၢ်တၢ်စိတၢ်ကမီၤသ့ဝဲဒၣ်လၢကျဲဖဲလဲၣ်တဘိလဲၣ်. ပကကွၢ်လံာ်စီဆှံလၢ ရိမ့ၤအဆၢဒိၣ် 8 အဆၢဖိ 5 ဒီး 6 နီၤ, ရိမ့ၤအဆၢဒိၣ် 8 အဆၢဖိ 5 ဒီး 6 နီၤ. ရိမ့ၤအဆၢဒိၣ် 8 အဆၢဖိ 5 ဒီး 6 န့ၣ် ပမ့ၢ်ထုကဖၣ်ကွၢ်, အဂ့ၢ်ဒ်အံၤ, ပှၤဘၣ်ဃးဒီးတၢ်ဖံးတၢ်ညၣ်တဖၣ်န့ၣ် သးဃးဒီးသးတဖၣ်န့ၣ် လၢသးန့ၣ်အတၢ်လီၤ. အဂ့ၢ်ဒ်အံၤ, တၢ်ဖံးတၢ်ညၣ်အသးအိၣ်တၢ်န့ၣ်မ့ၢ်တၢ်သံလီၤ. မ့မ့ၢ်သးအသးအိၣ်တၢ်န့ၣ်မ့ၢ်တၢ်မူဒီးတၢ်ဃူတၢ်ဖိးလီၤ. သး, သး, သးစီဆှံ, သးယွၤအသး, ယွၤအသးလၢအတၢ်နဲၣ်ကျဲပူၤလီၤ. ဒ်ပသရၣ်အဲၣ်စီၣ်တဲဝဲဒၣ်လီၤ, မ့တမ့ၢ်လၢယွၤအသးနဲၣ်တသ့ဘၣ်. ဒီးပကကွၢ်လံာ်စီဆှံတဆၢလၢ 1 ကရံၣ်သူးနီၤ, 1 ကရံၣ်သူးအဆၢဒိၣ် 2 အဆၢဖိ 12, 13 ဖဲန့ၣ်နီၤ, 1 ကရံၣ်သူးအဆၢဒိၣ် 2 အဆၢဖိ 12, ဟီၣ်ခိၣ်အသးတမ့ၢ်ဘၣ်, မ့ၢ်သးဘၣ်ဃးဒီးယွၤ, ဒ်သိးပကသ့ၣ်ညါတၢ်တဖၣ်လၢယွၤ, လၢကသ့ၣ်ညါယွၤဟ့ၣ်ပှၤတၢ်, ကသ့ၣ်ညါယွၤဟ့ၣ်ပှၤတၢ်, မ့တမ့ၢ်လၢယွၤသ့ဘၣ်. အဃိဒီးယွၤအသး အဝဲအံၤန့ၣ် အလီၢ်ဒိၣ်မးလၢ ပဖိလၢအဒိးစူၢ်ဒိးဘျၢသးဝံၤ ကဘၣ်မၤန့ၢ်ဝဲဒၣ်ဒီး ကဘၣ်သ့ၣ်ညါလီၤ. တမ့ၢ်လၢသးအၢပၢအီၤလၢၤဘၣ်, သးအၢဟးထီၣ်လၢအပူၤလံ. တနံၤညါအံၤ ယွၤအသး, ယွၤအသးဝဲအံၤန့ၣ် တဲဝဲဒၣ်တၢ်မနုၤလဲၣ်န့ၣ်နီၤ, မ့ၢ်သးလၢအဘၣ်ဃးဒီးယွၤ, ဒ်သိး, အဃိတနံၤညါအံၤ ပှၤခရံာ်ဖိလၢတဒိးပၢသးလၢယွၤသးစီဆှံတဖၣ်, ဒီးအဝဲန့ၣ်ဘၣ်ယိၣ်တၢ်, ဘၣ်ယိၣ်တၢ်လီၤ. အၢၣ်လီၤဝဲဒၣ်တၢ်ဘၣ်ကစၢ်ယွၤအသးတက့ၢ်လံၤတက့ၢ်ဘၣ်. ဘၣ်ယိၣ်တၢ်ဖဲန့ၣ် ပှဲၤမးဒီးတၢ်သူၣ်ကိၢ်သးဂီၤမးနီၤ. နကွၢ်အီၤန့ၣ် ဘၣ်ဆၣ်သနာ်က့ဒီး မ့မ့ၢ်ပှၤလၢအမၤန့ၢ်ဃာ်ယွၤအသးန့ၣ် အဝဲသ့ၣ်ညါဝဲဒၣ်, သ့ၣ်ညါဝဲဒၣ်နီၤ. အဃိတနံၤညါအံၤ တုၤပကဲထီၣ်အပျဲၢ်အဘီၣ်လံတဂၤန့ၣ် အလီၢ်အိၣ်ဒိၣ်မးလၢယွၤအသးကပၢပှၤ, ယွၤအသးမ့ၢ်တပၢပှၤဒ်န့ၣ် နတလီၤဆီဒီးပှၤအံၤတဃၣ်ဖိလၢၤဘၣ်နီၤ, အိၣ်လီၤမး. ဘၣ်ဆၣ်တနံၤညါအံၤ ယွၤအသးမ့ၢ်ပၢနၤန့ၣ် နတဃ့ၢ်လၢပှၤကညီနီၤ, နကဃ့ၢ်ဆူယွၤအအိၣ်, ဘၣ်ဆၣ်ယွၤကကတဲာ်ကတီၤအံၤနၤတၢ်လၢနနၢ်ပၢၢ်တသ့, လၢဘၣ်ဆၢဘၣ်ကတီၢ်ခီဖျိဒၣ်လၢပှၤကညီလီၤနီၤ, ခီဖျိဒၣ်လၢပှၤကညီလီၤ. အဃိန့ၣ် အဝဲအံၤန့ၣ် ပကဘၣ်နာ်ကစၢ်ယွၤကလုၢ်ကထါ, ဒီးပကဘၣ်နာ်ယွၤအသးပၢပၢပှၤ, ဒီးပကဘၣ်နာ်ဒၣ်လၢယွၤအသးနဲၣ်ပှၤကျဲလီၤ. ယွၤအသးနဲၣ်, အဃိန့ၣ် အလီၢ်လၢပကဘၣ်သံကွၢ်ယွၤအသးသပှၢ်ကတၢၢ်လီၤ. ဒီးတၢ်သံကွၢ်အသီတခါန့ၣ် ဒ်လဲၣ်, ပကဘၣ်အိၣ်မူဒ်, ပကဘၣ်ဂုာ်ကျဲးစၢးအိၣ်မူဒ်သိးကစၢ်ခရံာ်အိၣ်မူဧါ. ပကကွၢ်လံာ်စီဆှံတဆၢလၢကလၤတံအဆၢဒိၣ် 2 အဆၢဖိ 20 နီၤ. ကလၤတံအဆၢဒိၣ် 2 အဆၢဖိ 20 န့ၣ် တဲဝဲဒၣ်, ယဒိးသံဃုာ်လံယသးလၢထူၣ်စုညါ, ဘၣ်ဆၣ်တမ့ၢ်လၢၤဘၣ်ယၤဘၣ်, မ့ၢ်ခရံာ်မူလၢယပူၤလီၤ. ဒီးတၢ်လၢယမူလၢတၢ်ဖံးတၢ်ညၣ်အပူၤခဲကနံၣ်အံၤ, မ့ၢ်ယမူလၢတၢ်နာ်ဘၣ်ဃးဒီးယွၤအဖိခွါတဂၤ, လၢအအဲၣ်ယၤဒီးဟ့ၣ်လီၤကွံာ်အသးလၢယဂီၢ်လီၤ. အခီပညီ တဘျီတဘျီဝဲဒီးခရံာ်အတၢ်အိၣ်မူ ဂုာ်ကျဲးစၢးအိၣ်မူဒ်အံၤ, ဘၣ်ဆၣ်ကစၢ်ယွၤတဘၣ်အသးဒ်န့ၣ်ဘၣ်နီၤ. ကစၢ်ယွၤဘၣ်အသးလၢပကပျဲခရံာ်ဟဲနုာ်လၢပပူၤဒီး ခရံာ်ကမူလၢပပူၤဒ်သိးပကလီၤဂာ်ဒီးခရံာ်နီၤ. သုတမ့ၢ်ပဂုာ်ကျဲးစၢးအိၣ်မူလီၤဂာ်ဒီးခရံာ်တဂ့ၤ, မ်ပကဟ့ၣ်တၢ်ပျဲလၢခရံာ်, ပကဟ့ၣ်တၢ်ပျဲလၢယွၤအသးစီဆှံဒ်သိး အဝဲကဘီဘၣ်ပှၤဒ်သိးပလီၤ တဲဝဲဒၣ်ဒ်အံၤလီၤမးနီၤ. တဘၣ်ဆိကမိၣ်ကမၣ်ဒီး တမ့ၢ်လၢပညံလီၤခိၣ်လီၤပသးဘၣ်နီၤ. ဘၣ်မနုၤအဃိလဲၣ်န့ၣ် မ့မ့ၢ်လၢပဂုာ်ကျဲးစၢး ဂုာ်ကျဲးစၢးတန့ၢ်ဘၣ်အဃိ ခရံာ်ဟဲတူၢ်တၢ်လၢပဂီၢ်လံနီၤ. ဟဲတူၢ်တၢ်လၢပဂီၢ်အံၤ ပစူၢ်က့ၤနာ်က့ၤတၢ်ဝံၤအလီၢ်ခံဒီး ပကဘၣ်မၢအဝဲမၤဂ့ၤက့ၤပှၤလီၤ. ဘၣ်မနုၤန့ၣ် အဝဲသးလီဝဲဒၣ် ပကပိာ်ကျဲလၢအဝဲကတဲာ်ကတီၤန့ၣ်နီၤ. တုၤပကဲထီၣ်ဘၣ်ခရံာ်ဖိတဂၤ ပဖီ 2 ကရံၣ်သူး အဆၢဒိၣ် 3 အဆၢဖိ 17 ဒီး 18 နီၤ. 2 ကရံၣ်သူး အဆၢဒိၣ် 3 အဆၢဖိ 17 ဒီး ကစၢ်မ့ၢ်သးန့ၣ် ဒီးဖဲဒၣ်ကစၢ်သးအိၣ်ဝဲန့ၣ် တၢ်ထူၣ်ဖျဲးအိၣ်ဝဲလီၤ. မ့မ့ၢ်ပဝဲဒၣ်ခဲလၢာ်အံၤ ပမဲာ်တကျၢၤဘၢဘၣ်ဒီး ပကွၢ်ကစၢ်အလၤကပီၤဒ်လၢမဲာ်ထံကလးအပူၤအသိးန့ၣ်သတးဒီး ပဘၣ်တၢ်အံၤလၢတၢ်လၤကပီၤဆူတၢ်လၤကပီၤဒ်ကစၢ်အသးအသိးန့ၣ်လီၤ. အခီပညီ မ့ၢ်ဝဲဒၣ် ပကဘၣ်လီၤဂာ်ဒီးခရံာ်လီၤ. တုၤပကဲထီၣ်ခရံာ်ဖိတဂၤလံဘၣ်န့ၣ် ပတၢ်အိၣ်မူတနံၤဘၣ်တနံၤပဖီတၢၣ်န့ၣ်မ့ၢ်ဒၣ် ပကဘၣ်လီၤဂာ်ဒီးခရံာ်လီၤ. ဘၣ်ဆၣ်ပကဘၣ်လီၤဂာ်ဒီးခရံာ်ဝဲအံၤန့ၣ် မ်သုတမ့ၢ်လၢ ပကမၢဒၣ် ပကဘၣ်ဃ့ဘါထုကဖၣ်လီၤ. ဒ်သိးပအဲၣ်ပှၤကကဲမၤစၢၤပှၤ, ဒ်သိးပနာ်တၢ်ကတုၤလီၤမၤစၢၤပှၤ, ဒ်သိးနအဲၣ်ဒိးမၢ ပမၤတၢ် ပကဘၣ်မၤတၢ်မနုၤန့ၣ် ဟ့ၣ်ပှၤတၢ်နၢ်ပၢၢ် ဟ့ၣ်ပှၤတၢ်သးဆး, အဝဲအံၤန့ၣ်မ့ၢ်ဝဲဒၣ် ဘၣ်ဃးဒီးတၢ်နာ်, အဝဲအံၤန့ၣ်မ့ၢ်ဝဲဒၣ် တၢ်ဂ့ၢ်ခံမံၤတမံၤ, အဝဲအံၤမ့ၢ်ဝဲဒၣ်တၢ်ဂ့ၢ်ခံမံၤတမံၤ. အဃိသတးဒီးတနံၤညါအံၤ တၢ်ဂ့ၢ်သ့ၣ်တဖၣ်အံၤ တမ့ၢ်လၢပကဘၣ်သိၣ်ပဖိလၢ အဒိးစူၢ်ဒိးဘျၢသးဝံၤလၢတနံၤဃီပကသိၣ်အီၤခဲလၢာ်ဘၣ်နီၤ, တမ့ၢ်လၢပကသိၣ်အီၤတနံၤဃီခဲလၢာ်ဘၣ်. လၢတၢတခါလၢအမ့ၢ်ဒၣ် မၤဂၢၢ်မၤကျၢၤတၢ်အုၣ်က့ၤခီၣ်က့ၤ, တၢတပတီၢ်မၤဂၢၢ်မၤကျၢၤတၢ်အုၣ်က့ၤခီၣ်က့ၤ, ကယံာ်ဝဲဒၣ်တလါသ့သ့, ကယံာ်ဝဲဒၣ်တနံၣ်ဒီးသ့သ့, အဓိကလၢတၢ်အုၣ်က့ၤခီၣ်က့ၤ ကနာ်လၢတၢ်ဂ့ၢ်ဝဲအံၤနီၤ, ကပီၣ်လီၤအခံ တခါဖိတခါဖိနီၤ, တၢ်သိၣ်လိလၢပကလဲၤသိၣ်လိအီၤခဲလၢာ်ခဲဆ့စ့ၢ်ကီး, ဘၣ်ဆၣ်ပကဘၣ်သ့ၣ်ညါလၢ ပကဘၣ်အိၣ်ဒီးတၢ်သိၣ်လိဒ်သူၣ်ဂ့ၢ်သးကျိၤသ့ၣ်တဖၣ်အဂီၢ်လီၤနီၤ. သၢခါတခါနီၤ, တၢ်ဂ့ၢ်သၢခါတခါန့ၣ် တၢ်မၤလိလံာ်စီဆှံ, အဝဲအံၤန့ၣ် ပကဘၣ်တဲအီၤလီၤ. တၢ်မၤလိလံာ်စီဆှံဒ်မ့ၢ်တၢ်အကါဒိၣ်လီၤဖိဧၢ, အခဲအံၤနကဲထီၣ်ယွၤအဖိလံ, မ့ၢ်လၢနကဲထီၣ်ယွၤအဖိလံအဃိန့ၣ် တကါဒိၣ်ထဲသိးလံာ်စီဆှံဘၣ်. ဘၣ်တဘၣ်ဒ်ယတဲတဘၣ်ဘၣ်, တၢ်အါဂၤ တဲဝဲဒၣ် လၢညါခီ ပတဆှၢပဖိလၢမၤလိလံာ်စီဆှံဘၣ်, ပဆှၢတၢ်လၢမၤလိတၢ်ကူၣ်ဘၣ်ကူၣ်သ့လီၤ. ဆှၢ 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 ဆှၢဒီး ဆှၢတုၤလၢတၢ်ကူၣ်ဘၣ်ကူၣ်သ့ ဘၣ်လဲၤဆှၢ ပနၢ်ပၢၢ်မ့ၢ်သ့ဒီး မ်ပကနၢ်ပၢၢ် တၢ်မၤလိကစၢ်ယွၤကလုၢ်ကထါန့ၣ် ပကပာ်လၢနီၣ်ဂံၢ်တၢ, တၢ်မၤလိဟီၣ်ခိၣ်တၢ်ကူၣ်ဘၣ်ကူၣ်သ့ဒ်လိၣ်န့ၣ် လိၣ်န့ၣ် လိၣ်, ဘၣ်ဆၣ်ပာ်လၢနီၣ်ဂံၢ်ခံလီၤ. ကစၢ်ယွၤမ့ၢ်အဟူထီၣ်ကျဲန့ၣ် နကမၤလိဘၣ်ဒၣ်ကျဲသ့ၣ်တဖၣ်ဟဲဒၣ်အတၢ်တၢ်, တလိၣ်လၢနကိၢ်နဂီၤ, ပှၤကမၤစၢၤနၤကဟဲဒၣ် ထံကီၢ်လၢအချၢသ့ၣ်တဖၣ်ဒၣ်လဲာ် ပှၤကကတဲာ်ကတီၤအံၤနၤလီၤ. ဘၣ်ဆၣ်မ့ၢ်ဒၣ်လၢ တၢ်မၤလိကစၢ်ယွၤကလုၢ်ကထါ ကစၢ်ယွၤမ့မ့ၢ်နီၣ်ဂံၢ်တၢလၢနတၢ်အိၣ်မူအပူၤန့ၣ်လီၤ. ဘၣ်မနုၤအဃိလဲၣ်န့ၣ် ပကဖးကွၢ် ယၤကိာ် အဆၢဒိၣ် 1 ဆၢဖိ 22 နီၤ, 22 တုၤလၢ 25 နီၤ, လံာ်ယၤကိာ်, လံာ်ယၤကိာ်အဆၢဒိၣ် 1 ဆၢဖိ 22, ဒီးကဲထီၣ်ပှၤမၤတၢ်အကလုာ်တက့ၢ်. ဒီးတမ့ၢ်ဘၣ်ပှၤလီလီၤအသးဒီး ကဲထီၣ်ပှၤထဲအနၢ်ဟူတၢ်အဂီၢ်န့ၣ်တဂ့ၤ. အဂ့ၢ်ဒ်အံၤ, ပှၤတဂၤဂၤမ့ၢ်ကဲထီၣ်ပှၤနၢ်ဟူတၢ်အကလုာ်, ဒ ဒီးတမ့ၢ်ဘၣ်ပှၤမၤဘၣ်ဝဲန့ၣ်ဒီး, မ့ၢ်အမၤအသးဒ်ပှၤကွၢ်မဲာ်ဒၣ်ဝဲလၢမဲာ်ထံကလၢ်အသိးလီၤ. အဂ့ၢ်ဒ်အံၤ, ကွၢ်လီၤအသး, ဒီးဟးဝဲဒီးသးပ့ၤနီၣ်က့ၤအဂီၢ်တကီၢ်ခါ, တၢ်သိၣ်တၢ်သီအလၢပှဲၤ ဘၣ်ဃးဒီးတၢ်ထူၣ်ဖျဲး, ဒီးအိၣ်ဖျဲၣ်ဝဲလၢအပူၤန့ၣ် တမ့ၢ်ဘၣ်ပှၤနၢ်ဟူတၢ်ဒီးသးပ့ၤနီၣ်တၢ်ဘၣ်, မ့ၢ်မၤတၢ်လီၤ. ဒီးလၢတၢ်သိၣ်လိကစၢ်ယွၤကလုၢ်ကထါ, တၢ်မၤလိကစၢ်ယွၤကလုၢ်ကထါစ့ၢ်ကီး, မ်သုတမ့ၢ်လၢ ပမၤလိဝံၤတၢ်အမံၤတဂ့ၤ. သုတမ့ၢ်လၢပမၤလိအီၤဝံၤဒီးတၢ်အမံၤတဂ့ၤ, မ်ကမ့ၢ်ဒၣ်ဝဲလၢပမၤလိဒီးမူထွဲပိာ်ထွဲ, ပမၤလိဒီးမူထွဲပိာ်ထွဲ, အဝဲအံၤမ့ၢ်တၢ်တခါလၢ ပဖိမၤလိကစၢ်ယွၤကလုၢ်ကထါန့ၣ်မ့ၢ်တၢ်အကါဒိၣ်, တုၤအဝဲသ့ၣ်ညါလီၤအတၢ်မ့ၢ်တၢ်တၢလၢယဂီၢ်, မ့ၢ်တၢ်အကါဒိၣ်လၢယဂီၢ်လံဘီန့ၣ် အဝဲတၢ်အိၣ်မူန့ၣ် ကမၤထီၣ်ဝဲဒၣ်အသးတခါဘၣ်တခါလီၤ. အဃိန့ၣ် လီၤဆီဒၣ်တၢ် ဘၣ်မနုၤအဃိ အလီၢ် ပကကွၢ်လံာ်စီဆှံလၢ ပသ့ၣ်ညါအီၤညီညီလၢပရူးအီၤဘၣ်, ထါစံးထီၣ်ပတြၢၤ 119 န့ၣ်, ထါစံးထီၣ်ပတြၢၤ 119 အဆၢဖိ 9, 10, 11, အဝဲန့ၣ်တဲဝဲဒ်လဲၣ်, ထါစံးထီၣ်ပတြၢၤ အဆၢဖိ 10 ဒီးအဆၢဖိ 11 န့ၣ်, ပှၤဖိသၣ်ခွါကမၤကဆှီအကျဲဒ်လဲၣ်, မ့ၢ်အဘၣ်ပလီၢ်အသးဒ်နကလုၢ်ကထါအသိးန့ၣ်လီၤ. ယဃုနၤလၢသးဒီဖျၢၣ်ညါလီၤ. မ်ယသုတလဲၤကမၣ်လၢနမၤတၢ်အလိၤန့ၣ်တဂ့ၤ. ယပာ်ဖှိၣ်နကလုၢ်ကထါလၢယသးကံၢ်ပူၤ, ဒ်သိးလၢပသးကံၢ်ပူၤန့ၣ် ပမ့ၢ်ပာ်ဖှိၣ်ကစၢ်ယွၤအကလုၢ်ကထါန့ၣ် ပမၤကမၣ်ကစၢ်ယွၤတသ့လၢၤဘၣ်. အဃိန့ၣ်ပာ်ဖှိၣ်, တၢ်လၢပမၤလိတၢ်အခီပညီန့ၣ်မ့ၢ်ဒၣ်ပပာ်ဖှိၣ်တၢ်, ပလဲၤမၤလိလံာ်န့ၣ် မ့ၢ်ဝဲဒၣ်ပပာ်ဖှိၣ်လံာ်, ပမၤလိကစၢ်ယွၤကလုၢ်ကထါန့ၣ်မ့ၢ်ဝဲဒၣ် ပပာ်ဖှိၣ်ကစၢ်ယွၤကလုၢ်ကထါလၢပသူၣ်ကံၢ်သးလဲပူၤ. ဘၣ်မနုၤအဃိလဲၣ်, တဲဝဲဒၣ် ပပာ်ဖှိၣ်ကစၢ်ယွၤကလုၢ်ကထါလၢပသူၣ်ကံၢ်သးလဲပူၤန့ၣ် ဒ်သိးပသုတမၤကမၣ်ဘၣ်ကစၢ်ယွၤတဂ့ၤ. အခီပညီ ပှၤလၢအတပာ်ဖှိၣ်ဘၣ်ကစၢ်ယွၤကလုၢ်ကထါလၢအသူၣ်ကံၢ်သးလဲလီၤ. အဃိတနံၤညါအံၤန့ၣ် ဒ်သိးပသုတမၤကမၣ်ဘၣ်ကစၢ်ယွၤတဂ့ၤအဂီၢ် အလီၢ်အိၣ်လၢပဖိသ့ၣ်တဖၣ်အံၤ တၢ်အိၣ်ဖှိၣ်မ့ၢ်အိၣ်ဒီးတၢ်မၤလိလံာ်စီဆှံဖဲလဲၣ်, တၢ်လီၢ်ဖဲလဲၣ်န့ၣ် အလီၢ်အိၣ်လၢပကဘၣ်ပျဲအီၤ, မ့ၢ်သ့မ့ၢ်ဘၣ် ပကဘၣ်လဲၤစ့ၢ်ကီး, မ့ၢ်သ့မ့ၢ်ဘၣ်စ့ၢ်ကီး ပကဘၣ်လဲၤစ့ၢ်ကီး. ဒ်သိးလၢ ပှၤလၢတၢ်မၢလီၤတနီၤနီၤနီၤ ပှၤလၢသုးခိၣ် မ့ၢ်သ့မ့ၢ်ဘၣ်န့ၣ် Sunday school န့ၣ် နဘၣ်ကိးထီၣ်က့ၤအီၤလီၤ. အဝဲတၢ်မၤ ဒ်သိးပဖိပလံၤလၢအဒိၣ်ထီၣ်လၢခရံာ်ဖိဒုး တၢ်လၢဖိသၣ်ဂၤထီၣ်ဘၣ် Sunday school အဃိဒီး နၢ်ပၢၢ်ဂၤတၢ်ဒ်ဖိသၣ်နၢ်ပၢၢ်အသိးတနီၤလံမ့ၢ်နီၤ. ဘၣ်ဆၣ်သနာ်က့ဒီးတနီၤနီၤန့ၣ် လၢမိၢ်လုၢ်ပၢ်လၢ်သ့ၣ်တဖၣ်န့ၣ် အသးပှၢ်မးတူၢ်လိာ်ခရံာ်န့ၣ် မ့တမ့ၢ်လၢအနၢ်ဟူပူၤန့ၣ် အဃိန့ၣ် Sunday school န့ၣ် နလဲၤတဲလီၤလၢတၢ်ခါန့ၣ်အဂီၢ်တသ့ဒံးဘၣ်နီၤ. Sunday school န့ၣ် မ့ၢ်စ့ၢ်ကီး ပှၤလၢအဆီတလဲသးလၢအသးမ့ၢ်ပှၢ်သ့ၣ်တဖၣ်အဂီၢ်နာ်က့န့ၣ် လိၣ်ဝဲစ့ၢ်ကီးလီၤနီၤ, လိၣ်ဝဲ တသ့ဘၣ်မ့ၢ်နီၤ. နလဲၤတဲအီၤစီၤမိၤၡ့န့ၣ် အဝဲမးတသ့ၣ်ညါ စီၤမိၤၡ့မ့ၢ်တၢ်မနုၤလဲၣ်. အဃိန့ၣ် အလီၢ်လၢနကဘၣ်တဲဘၣ်က့ၤတၢ်လၢစီၤမိၤၡ့ ဖိသၣ်ယ့ၣ်ၡူးအဂ့ၢ်ဖိသ့ၣ်တဖၣ်စ့ၢ်ကီး မ့ၢ်တၢ်အကါဒိၣ်စ့ၢ်ကီးန့ၣ်လီၤနီၤ. ဒီးတၢ်မၤလိလံာ်စီဆှံအတၢ်ဂ့ၢ်အိၣ်ထဲလဲၣ် အသီတခါ 19, 90 နီၤ. အဆၢဖိ 89 အဆၢဖိ 90, 91 န့ၣ်တဲဝဲဒၣ်, ယွၤဧၢ, နကလုၢ်ကထါအိၣ်ဂၢၢ်ဆိးကျၢၤလၢမူခိၣ်, နမ့ၢ်တၢ်တီအိၣ်ဝဲအစိၤစိၤဃၣ်ဃၣ်, နတ့လီၤပာ်လီၤဟီၣ်ခိၣ်ဒီးအိၣ်ဂၢၢ်ဆိးကျၢၤဝဲလီၤ. နတၢ်စံၣ်ညီၣ်တဖၣ်န့ၣ် အိၣ်ဂၢၢ်ဆိးကျၢၤဝဲတုၤမုၢ်မဆါတနံၤလီၤ. ပှၤလီၤ. ဘၣ်မနုၤအဃိလဲၣ်န့ၣ် တၢ်အိၣ်ဂၢၢ်ဆိးကျၢၤ မ့ၢ်ဒၣ်ကစၢ်ယွၤလီၤ. မ့ၢ်ဒၣ်ကစၢ်ယွၤကလုၢ်ကထါလီၤ. မၤန့ၢ်က့ၤလၢ Bible study နာ်က့ ပသရၣ်ဒိၣ်သိၣ်လိဝဲဒၣ် တၢ်အစိၤစိၤဃၣ်ဃၣ် တၢ်လီၤစိၤလီၤထီ မ့ၢ်ဒၣ်ကစၢ်ယွၤလီၤ. ဘၣ်မနုၤအဃိအလီၢ်လၢပကဘၣ်မၤလိသကိးကစၢ်ယွၤအကလုၢ်ကထါလဲၣ်. အဂ့ၢ်ဒ်အံၤ ကစၢ်ယွၤကလုၢ်ကထါန့ၣ်မ့ၢ်ဝဲအိၣ်ဂၢၢ်ဆိးကျၢၤ, အခီပညီတၢ်အဂၤန့ၣ် ဟါမၢ်ကွံာ်ဝဲဒၣ်ကသ့, ဘၣ်ဆၣ်သနာ်က့ဒီးကစၢ်ယွၤအကလုၢ်ကထါအံၤ ဟါမၢ်ဝဲဒၣ်တသ့ဘၣ်. အဃိဒီးအလီၢ်ဒိၣ်မးလၢ ပကဘၣ်မၤလိ, ပကဘၣ်မၤလိကစၢ်ယွၤအကလုၢ်ကထါအံၤလီၤ. အဝဲအံၤမ့ၢ်ဝဲဒၣ် ပဖိလၢအဒိးစူၢ်ဒိးဘျၢတၢ်တီတီသ့ၣ်တဖၣ်အံၤ ပကဘၣ်ဂာ်မ့ၢ်တၢ်အကါဒိၣ် ဒီးစံးထီၣ်ပတြၢၤ 119 အဆၢဖိ 105 မ့ၢ်ကစၢ်ယွၤအကလုၢ်ကထါလၢပသ့ၣ်ညါလီၤ. ယခီၣ်အဂီၢ် ဒီးတၢ်ကပီၤတဖျၢၣ်လၢယကျဲလီၤ. ပနၢ်ပၢၢ်ကိးဂၤဒဲးလီၤ. ဘၣ်မနုၤအဃိ ကလုၢ်ကထါလဲၣ်, ကစၢ်ယွၤအကလုၢ်ကထါအံၤမ့ၢ်ဝဲဒၣ်တၢ်ကပီၤလၢအကျဲအဂီၢ်, တၢ်ကပီၤလၢအကျဲအဂီၢ်, မ့တမ့ၢ်လၢကစၢ်ယွၤအကလုၢ်ကထါဒ်န့ၣ် အကျဲကခံး အခီပညီ တၢ်နဲၣ်ကျဲအိၣ်ဝဲဒၣ် ကစၢ်ယွၤအကလုၢ်ကထါလီၤ. အဃိသတးဒီးအဝဲအံၤန့ၣ် မ့ၢ်ဝဲဒၣ် တၢ်ဂ့ၢ်သၢခါတခါ လၢပဖိလၢအဒိးစူၢ်ဒိးဘျၢသးဝံၣ်တီတီသ့ၣ်တဖၣ်အံၤန့ၣ် ဒ်သိးကမၤလိလံာ်စီဆှံအဂီၢ် ပကဘၣ်ဂာ်အီၤ, ပကဘၣ်ဆီၣ်ထွဲအီၤ, ပကဘၣ်ကတဲာ်ကတီၤန့ၢ်အီၤ, တၢ်သိၣ်လိလံာ်စီဆှံအဂၤမ့ၢ်တအိၣ် ပနီၢ်ကစၢ်ဒၣ်ဝဲ ပသိၣ်လိအီၤသ့စ့ၢ်ကီးဝဲဒၣ်န့ၣ်လီၤ. ရိမ့ၤအဆၢဒိၣ် 15 အဆၢဖိ 4, ရိမ့ၤအဆၢဒိၣ် 15 အဆၢဖိ 4 ဖဲန့ၣ်န့ၣ် တဲဘၣ်ဒၣ်မနုၤလဲၣ်န့ၣ် အဂ့ၢ်ဒ်အံၤ, ဖဲဒၣ်တၢ်ကွဲးအသးတဘီလၢ်လၢ် သိၣ်တၢ်သီအဂီၢ် သိးတၢ်တဖၣ်သတးဒီး ပကအိၣ်ဒီးတၢ်မုၢ်လၢ်လီၤ. ဘၣ်မနုၤအဃိလဲၣ်န့ၣ် ကစၢ်ယွၤကလုၢ်န့ၣ်နီၤ မ့ၢ်ဒၣ်လၢပဂီၢ်လီၤ. မ့ၢ်ဒၣ်လၢကသိၣ်က့ၤသီက့ၤပှၤအဂီၢ်လီၤ. တုၤပကဲထီၣ်အပျဲၢ်အဘီၣ်တဂၤလၢအကလုၢ်ကထါလီၤ. အဃိသတးဒီး တၢ်မၤလိကစၢ်ယွၤကလုၢ်ကထါကါဒိၣ်ဒိၣ်မးလီၤ. ဒီးလၢ 1 ကရံၣ်သူး အဆၢဒိၣ် 10, 1 ကရံၣ်သူး အဆၢဒိၣ် 10 အဆၢဖိ 11 ဒီး 12 တဲဝဲဒၣ်, ဒီးတၢ်န့ၣ်တဖၣ်ခဲအံၤကဲလၢတၢ်အဒိအတဲာ်, ဒီးအိၣ်ကွဲးအသးလၢပဝဲဒၣ်လၢတၢ်အဆိကတၢၢ်ဟဲဘၣ်အီၤအဂီၢ်, ဒ်န့ၣ်ဒီးပှၤလၢအဆိကမိၣ်လၢအအိၣ်ဆၢထၢၣ်န့ၣ် ဒ်သိးသုတလီၤဃံၤတဂ့ၤဒီး မ်အပလီၢ်အသးတက့ၢ်. မ့ၢ်စ့ၢ်ကီးတၢ်တခါလၢအသိၣ်က့ၤသီက့ၤပတၢ်အိၣ်မူ, မ့ၢ်ဝဲဒၣ်တၢ်ကါဒိၣ်ဒိၣ်မးလၢပဝဲသ့ၣ်, ပဝဲသ့ၣ် ပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ် ပကမၤလိအီၤ. ဒီးလၢယိၤဟၣ်အဆၢဒိၣ် 5 အဆၢဖိ 39 စ့ၢ်ကီးတဲဝဲဒၣ်, သုဃုကွၢ်ထံတၢ်ကွဲးအသးတဖၣ်န့ၣ်ဘၣ် တၢ်မူအထူအယိာ်လၢအပူၤလီၤ. ဒီးအဝဲသ့ၣ်ကျိၤလီၤ. အသ့ၣ်ညါဒၣ်ဝဲထဲတခါလၢပကမၤန့ၢ်တၢ်မူအထူအယိာ်လီၤ. ဘၣ်ဆၣ်သနာ်က့ဒီး တုၤပမၤလိကစၢ်ယွၤတခါဘၣ်, တၢ်အါမံၤ အဘၣ်ဃးဒီးကစၢ်ယွၤအတၢ်အုၣ်အသး, အဘၣ်ဃးဒီးကစၢ်ယွၤအတၢ်အဲၣ်ပှၤထဲလဲၣ်ထဲလဲၣ်အံၤန့ၣ် ထူအယိာ်တခါဘၣ်. တၢ်မူအထူအယိာ်ဝံၤအလီၢ်ခံ တၢ်လၢတၢ်ပှဲၤအိၣ်ဝဲဒၣ်အါမံၤအါမျိုးလီၤ. အဃိသတးဒီး ပအိၣ်မူဘၣ်မ်ကိာ်ဖိအခါ ပမ့ၢ်တမၤလိဘၣ်ကစၢ်ယွၤကလုၢ်ကထါဒီး ပမ့ၢ်တၢ်အရှုံးလီၤနီၤ. မၤလိပှၤဒီးနနၢ်ပၢၢ်အါထီၣ်တစဲးဘၣ်တစဲးလီၤနီၤ. အဃိသတးဒီး 2 တံၤမသ့း ဆၢဒိၣ် 1 ကီးပာ်ဖျါဝဲဒၣ်, ကယဲၢ်တၢ်ကွဲးအသးခဲလၢာ်န့ၣ် ကွဲးအသးလၢယွၤသးစီဆှံ, တမ့ၢ်ပှၤကညီကွဲးဘၣ်, မ့ၢ်ဝဲဒၣ်ကစၢ်ယွၤကွဲး, မ့ၢ်ဝဲဒၣ်ကစၢ်ယွၤမၤလိကစၢ်ယွၤအလံာ်. ပမ့ၢ်ပအိၣ်ဖျဲၣ်လၢကီၢ်ပယီၤဒီး ပမ့ၢ်ပှၤကီၢ်ပယီၤဖိအဃိန့ၣ် ပဘၣ်မၤလိဝဲဒၣ်ကီၢ်ပယီၤအပဒိၣ်အလံာ်အသိးန့ၣ်, တနံၤညါအံၤလၢသူၣ်ဂ့ၢ်သးကျိၤန့ၣ် ပမ့ၢ်ကွဲးဝဲဝဲအံၤန့ၣ် အလီၢ်လၢပကဘၣ်မၤလိအီၤလီၤ. အဝဲအံၤန့ၣ်မ့ၢ်ဝဲဒၣ် တၢ်ဂ့ၢ်သၢဘီတဘီ, မ့ၢ်ဝဲဒၣ်တၢ်ဂ့ၢ်သၢဘီတဘီ. အဃိန့ၣ် မ့ၢ်တၢ်တခါလၢတၢ်ကါဒိၣ်ဒိၣ်မး, ကလုၢ်ကထါကယီဘၣ်ကယီဝံၤဘီန့ၣ် ပကလဲၤဆူတၢ်ဂ့ၢ်လွံၢ်ဘီတဘီ. တၢ်ဂ့ၢ်လွံၢ်ဘီတဘီန့ၣ် မ့ၢ်ဝဲဒၣ် တၢ်ထုကဖၣ် နဲပဖိန့ၣ် ဃ့ဘါထုကဖၣ်တၢ်, ဃ့တၢ်ဒ်လဲၣ်, မ့ၢ်ပဃ့တၢ်ဒ်လဲၣ် ပတဲတဘၣ်. တၢ်လၢပဃ့တၢ် ပကဆိကမိၣ်ကွၢ်လီၤ. ဖိသၣ်သ့ၣ်တဖၣ်နီၤ, ပမ့ၢ်သးကလဲၤဃ့တၢ်လၢ ပမိၢ်ပပၢ်အိၣ် ပမၤပသးဒ်လဲၣ်, ဆိကမိၣ်ကွၢ် တၢ်လီၤလီၤဆီဆီတခါမး, ပကလဲၤဃ့လၢပမိၢ်ပပၢ်အိၣ်မး ပမၤပသးဒ်လဲၣ်. ဒ်န့ၣ်အသိးလီၤ. ပကဃ့တၢ်လၢကစၢ်ယွၤအအိၣ်စ့ၢ်ကီး ပကဘၣ်မၤပသးဒ်န့ၣ်, ဒီးတဘျီဃီ ပဃ့အီၤ, တၢ်လၢပဃ့အီၤဘီန့ၣ် ပကဘၣ်ခိးတုၤလၢအဝဲဟ့ၣ်ပှၤလီၤမး, ဒီးအဝဲ ပကဘၣ်ဒိကနၣ်အဝဲကတဲဆိပှၤမး, ယကဟ့ၣ်နၤလၢမုၢ်ပှဲၤနံၤလဲၣ်, အခဲအံၤဒ်ယဟ့ၣ်နၤတသ့ဒံးဘၣ်, အိၣ်ခိးဒံးဧါ. အဃိန့ၣ် တုၤပဃ့တၢ်ဝံၤဘီန့ၣ် အလီၢ်စ့ၢ်ကီးလၢ ပကဘၣ်သ့ၣ်ညါတၢ်သ့ၣ်တဖၣ် ပကကွၢ် 1 ယိၤဟၣ်အဆၢဒိၣ် 5 အဆၢဖိ 14 ဒီး 15 နီၤ. 1 ယိၤဟၣ်အဆၢဒိၣ် 5 အဆၢဖိ 10, ပတၢ်သးခုတလ့ၢ်လၢအမဲာ်ညါမ့ၢ်အအံၤ, လၢပမ့ၢ်ဃ့တၢ်တမံၤမံၤ ဖဲတၢ်ဘၣ်အသးဒီးကဒိကနၣ်ပှၤလီၤ. ဒီးဒိကနၣ်ပှၤဒီး တၢ်ဃ့တဖၣ်လၢပဃ့အီၤန့ၣ် ပသ့ၣ်ညါလၢပန့ၢ်ဘၣ်လီၤ. ဝဲအံၤဘၣ်ဃးဒီးတၢ်ဃ့မး, တၢ်ဃ့, ပကဘၣ်ဃ့တၢ်မနုၤလဲၣ်, ပကဘၣ်ဃ့တၢ်လၢတၢ်ဘၣ်ဝဲအသး, တၢ်ဘၣ်ဝဲအသး, ဒီးတၢ်ဘၣ်အသးန့ၣ် တုၤပဃ့လံဝဲန့ၣ် ပဘၣ်နၢ်ဖၣ်, အဝဲအံၤန့ၣ် မ့ၢ်ဝဲဒၣ် တၢ်အးလီၤသး, တၢ်အးလီၤသးလၢကစၢ်ယွၤအစုပူၤလီၤ. တၢ်လၢတၢ်ထုကဖၣ်ဝဲ လၢယတၢ်နၢ်ပၢၢ်ဒ်တၢ်ထုကဖၣ်အခါဒီး လီၤယထုကဖၣ်လီၤဒ်လီၤ. ပှၤမ့ၢ်မၢဒီးပထုကဖၣ်, ပှၤမ့ၢ်မၢဒီးထုကဖၣ်နီၤ. ဘၣ်ဆၣ်တုၤပနၢ်ပၢၢ်ဘျီန့ၣ် ပှၤမ့ၢ်တဲဂၤဘၣ်လၢတနွံဟဲဃ့ဘါထုကဖၣ်တၢ်န့ၣ် ပကဘၣ်ဃ့ဘါထုကဖၣ်တၢ်လၢပကဘၣ်ဃ့ဘါထုကဖၣ်တၢ်မနုၤဒံး, ထုကဖၣ်ဒီးပလဲၤလီၤ, ပလဲၤဒီး ပကနၣ် ပှၤတဲတၢ်ထုကဖၣ်အဂ့ၢ်အကျိၤဒီး ပယၢၤဒီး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 ဝံၤလီၤနီၤ. ထဲန့ၣ်တမ့ၢ်တၢ်လၢတၢ်ပှဲၤဘၣ်. တနံၤညါအံၤ ပဘၣ်သ့ၣ်ညါလီၤပသးလၢ ပလဲၤဃ့တၢ်လၢကစၢ်ယွၤအံၤ, ပကဘၣ်နာ်လၢကစၢ်ယွၤအိၣ်, ဒီးပကဘၣ်ဃ့လဲၣ်န့ၣ် ပကသ့ၣ်ညါအဂီၢ်စ့ၢ်ကီး ပကဘၣ်ဃ့ဘါထုကဖၣ်တၢ်, ပကဘၣ်ဃ့တၢ်လၢ တၢ်တနွံညါအံၤအဂီၢ်တၢ်မနုၤလဲၣ်န့ၣ် ကစၢ်ယွၤ မ့ၢ်ထီၣ်ဘၣ်အသးမး တၢ်ထုကဖၣ်သ့ၣ်တဖၣ်အံၤစ့ၢ်ကီး ကကဲထီၣ်ဝဲဒၣ် ယွၤလၤကပီၤကအိၣ်ဖျါမးနီၤ. မ့ၢ်ဝဲဒၣ်တၢ်အးလီၤသး, မ့ၢ်ဝဲဒၣ်တၢ်အးလီၤ. ဒီးဒ်န့ၣ်အသိး ခံခါတခါပကထံၣ်ဘၣ်လၢ ယၤကိာ်အဆၢဒိၣ် 5 အဆၢဖိ 15 ဒီး 16 နီၤ, အဆၢဒိၣ် 5 အဆၢဖိ 15 ဒီး 16 န့ၣ်တဲဝဲဒၣ်, ဒီးတၢ်စူၢ်တၢ်နာ်အတၢ်ထုကဖၣ်န့ၣ် ကစၢ်ကဒုးဂဲၤဆၢထၢၣ်အီၤ, ဒီးအတၢ်ဒဲးဘးလၢအမၤတ့ၢ်လံ မ့ၢ်အိၣ်ဒီးတၢ်ကပျၢ်အီၤလီၤ. တဲလီၤကျဲလီၤလိာ်သုတၢ်သရူးတၢ်ကမၣ်သကိးသကိး ဒ်သိးသုကဘျါက့ၤတက့ၢ်. ပှၤအတီအလိၤတၢ်ထုကဖၣ်သပှၢ်ပှၢ်န့ၣ် မၤန့ၢ်တၢ်အါမးလီၤ. အဃိဒီးတမ့ၢ်ထဲတၢ်တမံၤဘၣ်, တၢ်အါမံၤမးနီၤ. တၢ်ဘၣ်ထွဲလိာ်သးအိၣ်ဝဲဒၣ်အါမံၤ, တမ့ၢ်ထဲလၢပှၤထုကဖၣ်တၢ်တဂၤအတၢ်နာ်စ့ၢ်ကီး, တနီၤနီၤစ့ၢ်ကီး ထဲလၢပှၤထုကဖၣ်တၢ်တဂၤအတၢ်နာ်ဒီးဘျါဝဲဒၣ်, တကၢၢ်တကၢၢ် တဒ်သိးဘၣ်. အဝဲန့ၣ် ဖဲအံၤန့ၣ် ပာ်ဖျါဝဲဒၣ်လၢ ဘၣ်ဃးဒီးတၢ်သရူးတၢ်ကမၣ် တၢ်ဆှၢဃာ်ပှၤတၢ်ကမၣ်, ဘၣ်ဆၣ်လၢလံာ်စီဆှံပူၤတနီၤနီၤန့ၣ် တဲဝဲဒၣ်လၢ မ့ၢ်ဒၣ်လၢကစၢ်ယွၤလၤကပီၤကအိၣ်ဖျါအဂီၢ်လီၤ တၢ်ဆူးတၢ်ဆါ, တဒ်သိးဘၣ်. မ့မ့ၢ်လၢကစၢ်ယွၤလၤကပီၤကအိၣ်ဖျါအဂီၢ် တၢ်ဆူးတၢ်ဆါသ့ၣ်တဖၣ်အံၤန့ၣ် ပဃ့ဘါထုကဖၣ်ဒီးအဝဲကစၢ်ယွၤလၤကပီၤကအိၣ်ဖျါလီၤ. တလိၣ်လၢအဝဲဘဲဂၤလၢၤဘၣ်. မ့မ့ၢ်လၢ အအိၣ်ဒီးတၢ်ဆှၢဃာ်ပှၤတၢ်ကမၣ်သ့ၣ်တဖၣ် ဘဲဂၤဒီး အဖဲန့ၣ် အဝဲတဲဝဲဒၣ်န့ၣ်လီၤ. တၢ်ကမၣ်သကိးသကိးနီၤ ခီပညီပပာ်ခူသူၣ်, ပပာ်ခူသူၣ်တၢ်တစဲးဖိတသ့ဘၣ်မးနီၤ, ပပာ်ခူသူၣ်တၢ်တနီၤနီၤလၢပတဲအီၤတသ့တသ့ဘၣ်. အဃိန့ၣ် အဝဲအံၤမ့ၢ်ဝဲဒၣ် ယၤကိာ်တၢ်ပာ်ဖျါလၢဘၣ်ဃးဒီးတၢ်ထုကဖၣ်မးနီၤ, ဘၣ်ဃးဒီးတၢ်ထုကဖၣ်. ဒီးမ့ၢ်ပကွၢ်လၢ ဖံလံးပံးအဆၢဒိၣ် 4 အဆၢဖိ 4, 5 ဖဲန့ၣ်န့ၣ် ပာ်ဖျါဝဲဒၣ်တၢ်ဂ့ၢ်တခါ, ဒိၣ် 4 အဆၢဖိ 4 ဒီး 6 န့ၣ်နီၤ, သးခုလၢကစၢ်အပူၤတဘိယူၢ်ဃီတက့ၢ်. ယစံးကဒီးသးခုတက့ၢ်. သုသူၣ်စူၤသးစူၤအံၤ မ်အအိၣ်ဖျါလၢပှၤခဲလၢာ်အမဲာ်ညါတက့ၢ်. ကစၢ်ဧၢ, ဘူးတ့ၢ်လီၤ. သုတဘၣ်ယိၣ်တၢ်နီတမံၤတဂ့ၤ. မ့မ့ၢ်လၢတၢ်ကိးမံၤ အိၣ်ဒီးတၢ်စံးထီၣ်ပတြၢၤတၢ်ဘျုးအဖှိၣ်အပူၤန့ၣ် ဘိးဘၣ်သ့ၣ်ညါ အဃုတၢ်ဖိလၢအဒိၣ်န့ၢ်ယိာ်န့ၣ် ကယဲၢ်ပသ့ၣ်ညါနၢ်ပၢၢ်တၢ်န့ၣ် အဝဲအံၤတခါန့ၣ်မ့ၢ်ဝဲဒၣ်လၢတၢ်စံးထီၣ်ပတြၢၤနီၤ, အဝဲအံၤမ့ၢ်ကလၢတၢ်လ့ပစီ ဘၣ်ကွၢ်ဆၢၣ်မဲာ်တၢ်လ့ပစီအကါနာ်က့န့ၣ် စံးထီၣ်ပတြၢၤယွၤလီၤ. ဃ့ဘါထုကဖၣ် စံးဘျုးယွၤ, လၢတၢ်စံးဘျုးယွၤအပူၤန့ၣ်စ့ၢ်ကီး ကစၢ်ယွၤန့ၣ် ကမၤဝဲဒၣ်တၢ်လီၢ်လၢ်. အဝဲအံၤတၢ်သ့ၣ်တဖၣ်အံၤန့ၣ်မ့ၢ်ဝဲဒၣ် တၢ်ထုကဖၣ်, ဒီးတၢ်ထုကဖၣ်န့ၣ် ပကဘၣ်ထုကဖၣ်အီၤဒ်လဲၣ်. လီၤလီၤဝဲပထုကဖၣ်လီၤထဲတၢ်လၢပသးလီ, နမ့မ့ၢ်ဒီမါဝၤခံဂၤလၢအသူၣ်ဒိၣ်သးဖျိးတၢ်, နမ့ၢ်ဃ့ဘါထုကဖၣ်ကစၢ်ယွၤခဲအံၤဒ်သိးပကကွၢ် TV တအိၣ် ပသးလီ မ့ၢ်ဟ့ၣ်နၤ နအ့ၣ်လိာ်နသးဝဲ နဒိးသ့ၣ်ဖး အဝဲသ့ၣ်ဖး ခီပညီတအိၣ် တၢ်ဒ်သိးကစၢ်ယွၤတဟ့ၣ်နၤ, အဝဲန့ၣ်နဝံသးစူၤ, နဃ့တၢ်ဝံသးစူၤ ခံဂၤလၢာ်ကစၢ်ယွၤဟ့ၣ်ဝဲအဝဲအကန့်တကန့်, ဃုဆိယွၤဘီမုၢ် ဒီးတၢ်လၢအလိၣ်န့ၣ် ကစၢ်ယွၤကဟ့ၣ်သုလီၤ. အဝဲန့ၣ်ဘၣ်ဃးတၢ်ဂ့ၢ်ဝဲန့ၣ် ပကကွၢ်လၢကလီးစဲ အဆၢဒိၣ် 1 အဆၢဖိ 9, ကလီးစဲ အဆၢဒိၣ် 1 အဆၢဖိ 9 ဒီး 10 န့ၣ် ပကဘၣ်ဘါထုကဖၣ်တၢ်ဒ်လဲၣ်. မၤသးဒ်န့ၣ်ဒီးထုကဖၣ်လၢသုဂီၢ်ဘၣ်. ဒီးပဃ့ကညးဒ်သိးသုကလၢထီၣ်ပှဲၤထီၣ်ဒီးတၢ်သ့ၣ်ညါတၢ်ဘၣ်ယွၤအသး, ပကမၤကွၢ်တခါတခါဖိန့ၣ်, အဆိကတၢၢ်န့ၣ် ပကဃ့ဘါထုကဖၣ်တၢ်မနုၤန့ၣ်, ဒ်သိးပကလၢထီၣ်ပှဲၤထီၣ်လၢတၢ်သ့ၣ်ညါတၢ်ဘၣ်ယွၤအသး, ဒီးကယၢၢ်ဘၣ်ဃးဒီးသး ဒ်သိးကလဲၤတၢ်ဒ်အကြၢးဒီးကစၢ်, ပကဘၣ်ဃ့တၢ်ဝဲအံၤလီၤ. ပကဘၣ်ဃ့တၢ်ဝဲအံၤလီၤ. တုၤပဃ့တၢ်ဝဲအံၤဒီးပကဲထီၣ်တၢ်ဝဲအံၤလံ, တုၤပဃ့တၢ်ဝဲအံၤဒီးကစၢ်သးစီဆှံမၤစၢၤဘၣ်ဒီးပကဲထီၣ်တၢ်ဝဲအံၤလံဘၣ်န့ၣ် တၢ်အဂၤန့ၣ် အဆၢကတီၢ်ဒီးအဆၢကတီၢ်န့ၣ် တဘၣ်ကိၢ်ဒံး တလိၣ်လၢပဃ့လၢၤဘၣ်နီၤ. လီၤလီၤပဃ့တၢ်အပိာ်တကးအဃိန့ၣ် ပတမၤန့ၢ်တၢ်ဘၣ်. အဃိန့ၣ်ဘၣ်ဃးဒီးလၢ ပကဘၣ်ဃ့ဒ်သိး မ့မ့ၢ်ပယီၤကျိာ်တဲဝဲဒၣ် အလိုတော်ကို အကုန်အစင် နားလည်ပါမည်အကြောင်း မစပါ. ကစၢ်ယွၤတၢ်ဘၣ်အသး ပကသ့ၣ်ညါအီၤန့ၣ် ပကဘၣ်ဃ့တၢ်ဝဲန့ၣ်လီၤ. ပမ့ၢ်သ့ၣ်ညါကစၢ်ယွၤတၢ်ဘၣ်အသးဝံၤလံဘၣ်န့ၣ် တၢ်ကစၢ်ယွၤအတၢ်တိာ်လၢနဖီခိၣ်တုၤလၢနဖီခိၣ်န့ၣ် မ့ၢ်တၢ်ဝဲအံၤမ့ၢ်အီၤနဂီၢ်ဧါ, တမ့ၢ်လၢနဂီၢ်န့ၣ် နနၢ်ပၢၢ်လံမ့ၢ်နီၤ. အတမ့ၢ်လၢနဂီၢ်န့ၣ် လဲၤဃ့မူသူဒီး တမ့ၢ်လၢအဆၢကတပျ့ၤဘၣ်. ဘၣ်ဆၣ်သနာ်က့အီၤဒီးလံာ်စီဆှံဝဲတနီၤလၢ ဃ့ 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 ဃ့တပှၢ်ပှၢ် တရားသူကြီး အဂ့ၢ်တၢ်မနုၤန့ၣ်နီၤ. အဒ်န့ၣ်ဒီးနမ့ၢ်ဃ့ဒ်ဒီးဘၣ်တဘၣ် နန့ၢ်ဘၣ် ပှၤန့ၢ်ဘၣ်အိၣ်စ့ၢ်ကီးလီၤ. တၢ်ဝဲန့ၣ်အီၤန့ၣ် ပှၤကိးလၢ တမ့ၢ်လၢအလိၣ်ဒီးလၢၤဘၣ်, ဝဲန့ၣ်ပှၤတဲဝဲဒၣ်လၢ အခွင့်တော်, အလိၣ်ဒီးဒီးအခွင့်တော်န့ၣ်တဒ်သိးဘၣ်. တၢ်ဘၣ်ယွၤအသးဒီးတၢ်ဃ့သပှၢ်ပှၢ်န့ၣ်တဒ်သိးဘၣ်. တၢ်လၢအခွင့်တော်န့ၣ် မ့ၢ်လၢနဃ့သပှၢ်ပှၢ်အဃိန့ၣ် ကစၢ်ယွၤဟ့ၣ်နၤကစီဒီ, ဘၣ်ဆၣ်လၢ တနီၤနီၤန့ၣ် ဃ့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 ဘါထုကဖၣ် ပှၤမၤန့ၢ်ဆိုင်ကယ်ဘၣ်န့ၣ် ပှ့ၤန့ၢ်အဖိဒီးအဖိဒီးဆိုင်ကယ်ဒီး ကဲထီၣ် accident ဒ်န့ၣ်စ့ၢ်မ့ၢ်နီၤ. အဝဲန့ၣ်ပှၤကိးလၢ အခွင့်တော် တၢ်ကစၢ် ဘၣ်ဆၣ်တမ့ၢ်လၢအအဲၣ်ဒိးဟ့ၣ်နၤဘၣ်ဒီး နဃ့တလၢတၢ်အဃိဟ့ၣ်နၤစ့ၢ်န့ၣ်, အဃိန့ၣ် မ်ပဃ့တၢ်လၢတၢ်ဘၣ်ယွၤအသး, ပသုတဃ့တၢ်လၢ တၢ်ဃ့သပှၢ်ပှၢ်တဂ့ၤမ့ၢ်နီၤ. အဝဲအံၤစ့ၢ်ကီးလီၤကဒိၣ်မးလၢ ပကဘၣ်သိၣ်က့ၤ ပဖိလၢအအိၣ်ဖျဲၣ် အတၢ်ထုကဖၣ်ဒ်သိးအံၤတမ့ၢ်လၢ ကနၢ်ပၢၢ်ဝဲဘၣ်. အဃိန့ၣ်အလီၢ်လၢပကဘၣ်သိၣ်က့ၤသီက့ၤအီၤလီၤ. အဃိန့ၣ်ဖဲန့ၣ် ဘၣ်ဃးဒီးတၢ်ထုကဖၣ် အလီၢ်ဒိၣ်မးလၢပကမၤစၢၤအီၤမ့ၢ်နီၤ. တနံၤန့ၣ် အစှၤကတၢၢ်အမ့ၢ်န့ၣ် 30 မ့ၢ် တခီနၣ်ရံၣ်ဖိမ့ၢ်နီၤ. မ့မ့ၢ်ဂီၤခီဂီၤဂီၤဖိဧါ, မ့တမ့ၢ်ဒီးလၢဟါခီဖိဧါ, ဖးကွၢ်လံာ်စီဆှံဖိတဆၢ အပၢၤအီၤ, အဘီန့ၣ်ပကဆိကမိၣ်အီၤလီၤတံၢ်လီၤဆဲး, အဘီလၢလံာ်စီဆှံတဆၢအံၤတနံၤညါအံၤ သိၣ်ဘၣ်သီဘၣ်ဒ်လဲၣ် တခီနၣ်ရံၣ် အခီပညီ quiet time မ့ၢ် တဂၤဒီးကစၢ်ယွၤအဃိန့ၣ်, အဝဲအံၤန့ၣ် ပဖိလၢ အဒိးစူၣ်ဒိးဘျၢတၢ်တီတီသ့ၣ်တဖၣ်အံၤ မၤဝဲတသ့ဘၣ်. အဃိန့ၣ်အလီၢ်လၢပကဘၣ်မၤစၢၤအီၤ, တနံၤအံၤဘၣ်န့ၣ် ဖးစၢၤလံာ်စီဆှံဖိတဆၢ, အဘီဃ့ဘါထုကဖၣ်စၢၤ အမံးနံး 10 ဖိ, မ့ၢ်ဘီဆိကမိၣ်စၢၤ လံာ်စီဆှံအဆၢအံၤ အမံးနံး 10 ဖိ, 25 မံးနံး, ဝံၤဘီန့ၣ် ကွဲးနီၣ်ကွဲးဃါ 5 မံးနံးဖိ, ဒီးတခီနၣ်ရံၣ် မၤစၢၤအီၤမ့ၢ်နီၤ. ပကဘၣ်မၤစၢၤအီၤ, ပမၤစၢၤကယီကယီဒီး ဟ့ၣ်လိာ်သးဒီးကစၢ်ယွၤ, ဒီးအဝဲအတၢ်ရ့လိာ်သးဒီးကစၢ်ယွၤသ့ၣ်တဖၣ်အံၤန့ၣ် အဝဲကနၢ်ပၢၢ်ဝဲဒၣ်. အဝဲအံၤန့ၣ် ပထံၣ်ဘၣ်ဝဲဒၣ်ခီဖျိလၢ တၢ်တခါလၢပကဘၣ်သူၣ်ဂ့ၤသီဂ့ၤ ပဖိသ့ၣ်တဖၣ်အဂီၢ်လီၤ. အဝဲအံၤမ့ၢ်ဝဲဒၣ်တၢ်ဂ့ၢ်လွံၢ်မံၤတမံၤနီၤ, တၢ်ဂ့ၢ်လွံၢ်မံၤတမံၤလၢ ပကဘၣ်သူၣ်ဂ့ၤသီဂ့ၤပဖိသ့ၣ်တဖၣ်အဂီၢ်နီၤ. ဒီးတၢ်ဂ့ၢ်အဂၤတမံၤန့ၣ် ကမ့ၢ်ဝဲဒၣ် အဘၣ်ဃးဒီးတၢ်လ့ပစီ, အဘၣ်ဃးဒီးတၢ်လ့ပစီသ့ၣ်တဖၣ်နီၤ. အဝဲအံၤစ့ၢ်ကီးအလီၢ်အိၣ်လၢပကဘၣ်သူၣ်ဂ့ၤသီဂ့ၤပဖိသ့ၣ်တဖၣ်, ဒီးပမ့ၢ်ကွၢ် ရိမ့ၤအဆၢဒိၣ် 6, ရိမ့ၤအဆၢဒိၣ်, မၤသးဒ်န့ၣ်ဒီး ပကစံးဒ်လဲၣ်. မ့ၢ်ပကအိၣ်ကဆိးလၢတၢ်ဒဲးဘးအပူၤ ဒ်သိးတၢ်ဘျုးတၢ်ဖှိၣ်ကအါထီၣ်န့ၣ်ဧါ. မ်ဒဲးဘးပဝဲဒၣ်အံၤ မ့ၢ်ပကမူဒံးလၢအပူၤဒ်လဲၣ်. အဘၣ်ဃးဒီးတၢ်လ့ပစီနီၤ. ခဲအံၤပကဲထီၣ်အပျဲၢ်အဘီၣ်လံ. တၢ်ပကဲထီၣ်အပျဲၢ်အဘီၣ်တီတီဖိဒံးလီၤ. ဒီးပတံၤသကိးလီၢ်လံၤသ့ၣ်တဖၣ် ဟဲလ့ပစီပှၤလီၤ, ဟဲလ့ပစီပှၤလီၤ. မ်ပကသ့ၣ်နီၣ်က့ၤလံာ်စီဆှံတဆၢအံၤနီၤ. ဒ်လဲၣ်, နကအိၣ်မူဒၣ်လၢတၢ်အိၣ်မူအလီၢ်လံ, တဘၣ်ဃးဒီးနၤလၢၤဘၣ်. ပဝဲဒၣ်အံၤမ့ၢ် ပကမူဒံးလၢအပူၤလီၤဧါ. ပကဒုးသ့ၣ်နီၣ်လီၤက့ၤ, ပကဒုးသ့ၣ်နီၣ်. ခီပညီကစၢ်ယွၤကလုၢ်ကထါသ့ၣ်တဖၣ် မ့ၢ်အိၣ်လၢပပူၤမး, ကစၢ်ယွၤကလုၢ်ကထါသ့ၣ်တဖၣ်အဖီခိၣ်န့ၣ် ယွၤသးစီဆှံကကတိၤတၢ်ဒီးပှၤ, ဒီးတဘျီဃီပကမၤနၢၤကွံာ် တၢ်လ့ပစီသ့ၣ်တဖၣ်အံၤသ့ဝဲဒၣ်န့ၣ်လီၤ. တၢ်လ့ပစီဒ်သိးအံၤသ့ၣ်တဖၣ်, တၢ်လ့ပစီ နကမၤနၢၤအီၤဒ်လဲၣ်. နကမၤနၢၤသ့ဒၣ်လၢ နမၤန့ၢ်ဃာ် ကစၢ်ယွၤကလုၢ်ကထါလၢအဘၣ်ဃးဒီး တၢ်ဒီသဒၢ တၢ်လ့ပစီသ့ၣ်တဖၣ်လီၤ. ကျဲဂၤနမၤနၢၤအီၤတသ့ဘၣ်. မတၤမးတြီနၤတန့ၢ်ဘၣ်. အဃိဒီးနသးန့ၣ် မ်သုတမ့ၢ်သးအလီၢ်လံၤဒီးသးအခံးဝဲန့ၣ်တဂ့ၤ. မ်ကမ့ၢ်ဝဲဒၣ်သးအသီပၢပၢၤနၤ, ဒီးတဘျီဃီနကမၤနၢၤကွံာ်အီၤကသ့ဝဲဒၣ်န့ၣ် ပကဘၣ်နၢ်ပၢၢ်နီၤ. ဒီးပကကွၢ် ရိမ့ၤအဆၢဒိၣ် 8 အဆၢဖိ 12 တုၤလၢ 14, ရိမ့ၤအဆၢဒိၣ် 8, မၤသးဒ်န့ၣ်ဒီးပုၢ်သ့ၣ်ဝဲၢ်သ့ၣ်ဧၢ, ဒ်သိးပကမူဖဲဒၣ်တၢ်ဖံးတၢ်ညၣ်အံၤဒီး, ပကမၤတအိၣ်ဘၣ်လၢတၢ်ဖံးတၢ်ညၣ်အလိၤဘၣ်. အဂ့ၢ်ဒ်အံၤ, သုမ့ၢ်မၤဖဲဒၣ်တၢ်ဖံးတၢ်ညၣ်ဒီး သုနီၢ်ခိအတၢ်လၢသးန့ၣ်ဒီးသုကမူလီၤ. အဂ့ၢ်ဒ်အံၤ, ဖဲဒၣ်ပှၤလၢယွၤအသးဆှၢအီၤတဖၣ်န့ၣ် မ့ၢ်ယွၤအဖိလီၤ. အဂ့ၢ်ဒ်အံၤ, သုတဒိကဒီးတၢ်န့ၣ်ဘၣ်. မ့ၢ်သုဒိးန့ၢ်ဖိအသးလၢပကိးထီၣ်အဘၣ်ပၢ်ဧၢလီၤ. တၢ်လၢသးန့ၣ်ကစၢ်ဒၣ်ဝဲအုၣ်ဃုာ်သးဒီးပှၤလီၤ. အဃိသတးဒီး တုၤမ့ၢ်ပဘၣ်တၢ်လ့ပစီလံ, မ်ပတမ့ၢ်လၢတၢ်ဒ်န့ၣ်လၢၤဘၣ်. ပတမ့ၢ်ပှၤအလီၢ်လံၤလၢၤဘၣ်. တနံၤညါအံၤ ပမ့ၢ်ဝဲဒၣ်ပှၤအသီသ့ၣ်တဖၣ်လံ. အဃိသတးဒီး ကစၢ်ယွၤကလုၢ်ကထါအံၤမ့ၢ်တၢ်အကါဒိၣ်လီၤ. ဒီးလီၤဆီဒၣ်တၢ် တုၤမ့ၢ်မၤတဘျီတခီၣ်ဒီး မ့ၢ်မၤကမၣ်ဘၣ်ဖုတၢ်, မ့ၢ်မၤကမၣ်ဘၣ်ဖုတၢ်န့ၣ် မ့ၢ်အသးကမၤသးဒ်လဲၣ်, အသးကအုၣ်ဧါ. မ့တမ့ၢ် လၢ 1 ယိၤဟၣ်အဆၢဒိၣ် 1, 1 ယိၤဟၣ်အဆၢဒိၣ် 1 အဆၢဖိ 8 ဒီး 9 န့ၣ်တဲဝဲဒၣ်, ဒီးမ့ၢ်ပလီလီၤပသး, ဒီးတၢ်မ့ၢ်တၢ်တီတအိၣ်ဒီးလၢပ, ဒီးအဝဲဒၣ်အကလုၢ်တီ, ဒီးတီဝဲလိၤဝဲအသိးန့ၣ် ကပျၢ်ကွံာ်ပတၢ်ဒဲးဘး, ဒီးသ့စီကီး. အဃိန့ၣ် တနံၤညါအံၤ ပဘၣ်သ့ၣ်ညါလီၤပတၢ်မ့ၢ်တၢ်လၢ ပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဝံၤလံအဃိန့ၣ် ပတမ့ၢ်ပှၤလၢအအိၣ်လၢတၢ်ခံးအကျါလၢၤဘၣ်နီၤ, ပမ့ၢ်ပှၤလၢအအိၣ်လၢတၢ်ကပီၤ, ပမ့ၢ်ပှၤလၢအအိၣ်လၢတၢ်ကပီၤအဃိန့ၣ် ပမ့ၢ်မၤကမၣ်ဘၣ်ဖုတၢ်သနာ်က့ဒီး ကစၢ်ယ့ၣ်ၡူးခရံာ်အသွံၣ်န့ၣ် သ့စီကွံာ်ပှၤ, အဝဲအံၤန့ၣ် ပကဘၣ်သ့ၣ်ညါ, ပကဘၣ်သ့ၣ်ညါ, ဒီးအဂၤတမံၤန့ၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ လၢမးသဲအဆၢဒိၣ် 4 အဆၢဖိ 10 ဖဲန့ၣ်န့ၣ် တဲဝဲဒၣ်ဒ်လဲၣ်န့ၣ်, တုၤနုၤတစု ယ့ၣ်ၡူးစံးဘၣ်အီၤ, မုၣ်ကီၤလံၢ်ဧၢ, ဟးထီၣ်, နကစၢ်န့ၣ် နဘၣ်ဘူၣ်ထီၣ်ဘါထီၣ်အီၤ, ဒီးနဘၣ်မၤထဲအဝဲဒၣ်အတၢ်အိၣ်လီၤ. တုၤနုၤတစု မုၣ်ကီၤလံၢ်ဟးထီၣ်ကွံာ်လၢအအိၣ်အတၢ်မၤလီၤ. တနံၤညါအံၤ ပမ့ၢ်လိၣ်ဘၣ်ဟီထီၣ်ကွံာ် သးအၢဝဲလၢကစၢ်ယ့ၣ်ၡူးခရံာ်အမံၤလီၤ. ကစၢ်ယ့ၣ်ၡူးခရံာ်အဝဲဟီထီၣ်ဝဲဒၣ်လၢကစၢ်ဒၣ်ဝဲ, အဂ့ၢ်ဒ်အံၤ အဝဲမ့ၢ်ကစၢ်ယ့ၣ်ၡူးခရံာ်အမံၤ, ဒီးပကဘၣ်ကွဲမုာ်က့ၤယွၤအသးစီဆှံလၢ ကမၤလၢပှဲၤက့ၤပှၤ, ဒီးပကမၤနၢၤကွံာ်ဝဲဒၣ် မုၣ်ကီၤလံၢ်အတၢ်လ့ပစီဝဲအံၤသ့ဝဲဒၣ်န့ၣ်လီၤ. အဝဲအံၤန့ၣ် ဟီတ့ၢ်လီၤဆဲး, အဝဲအံၤန့ၣ်ဘၣ်ဃးဒီး တၢ်ဒဲးဘးဒီးတၢ်လ့ပစီသ့ၣ်တဖၣ်န့ၣ် လံာ်စီဆှံဆၢစ့ၢ်ကီးအိၣ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ဒီး ယအဲၣ်ဒိးတဲလီၤလံာ်စီဆှံတဆၢလၢအမ့ၢ်ဝဲဒၣ် အဝဲအံၤ ပမ့ၢ်ကွၢ်လၢ အဝဲန့ၣ် 1 ၡမူၤအ့လး ဆၢဒိၣ် 2 ဆၢဖိ 25 န့ၣ် ပကထံၣ်ဘၣ်ဝဲဒၣ်လၢတၢ်ဒဲးဘးန့ၣ် အိၣ်ဝဲဒၣ်ခံမံၤနီၤ. တၢ်ဒဲးဘးလၢပှၤကညီမၤကမၣ်ကစၢ်နၢ်ပၢၢ်တၢ်ဂ့ၢ်ဝဲန့ၣ်နီၤ. တၢ်ဒဲးဘးလၢပှၤကညီမၤကမၣ်ကစၢ်ယွၤန့ၣ် ခီဖျိလၢနီၢ်အံၤအူဒီးစီၤအၤဒၣ်မၤကမၣ်တၢ်အဃိဒီး ပဝဲသ့ၣ်ပဒိး အဝဲအံၤတခါန့ၣ် ခီဖျိလၢပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဝံၤလံအဃိန့ၣ် တဘၣ်ဃးဒီးပှၤလၢၤဘၣ်. အဝဲန့ၣ်ပှၤကိးလၢန့ဆၢၣ်တၢ်ဒဲးဘး, န့ဆၢၣ်တၢ်ဒဲးဘးဝဲန့ၣ် တဘၣ်ဃးဒီးပှၤလၢၤဘၣ်. ဘၣ်ဆၣ်သနာ်က့ဒီး ကအိၣ်တ့ၢ်ဝဲဒၣ်တၢ်ဒဲးဘးတခါလၢ ပှၤကညီကဒဲကဒဲမၤကမၣ်လိာ်သး, ပမ့ၢ်ပှၤခရံာ်ဖိနာ်က့ဒီး ပမၤကမၣ်လိာ်ပသးအိၣ်ဝဲဒၣ်လီၤ. ဘၣ်ဆၣ်တၢ်မၤကမၣ်လိာ်သးဒ်သိးအံၤသ့ၣ်တဖၣ်အံၤန့ၣ် ခီဖျိလၢပမ့ၢ်ပှၤခရံာ်ဖိအဃိဒ်န့ၣ် ဟီၣ်ခိၣ်ပူၤဒီးပမၤဝံၤဒ်န့ၣ် မ့ၢ်ဒၣ်တၢ်အဂ့ၤကတၢၢ်လီၤ. ဘၣ်ဆၣ်သနာ်က့ဒီး မ့မ့ၢ်လၢပှၤတနီၤနီၤဒ်တဝံၤတကတၢၢ်ဝဲလၢတၢ်အိၣ်ဖှိၣ်ပူၤတသ့ဘၣ်အဃိဒ်န့ၣ်ဒီး အဝဲသ့ၣ်န့ၣ် ကဘၣ်လဲၤဝဲဒၣ်ဒီး အအံၤ တရားသူကြီး, တရားသူကြီးသ့ၣ်တဖၣ် ဒီးအဝဲသ့ၣ်ကလဲၤထီၣ်ရူးထီၣ်တ့သ့ၣ်တဖၣ် ဒ်န့ၣ်အသိးသ့ၣ်တဖၣ် ကမၣ်လီၤအသးဝဲအံၤန့ၣ် ပတတုၤဆူလရာ်ဘၣ်. အဝဲအံၤန့ၣ်မ့ၢ်ဝဲဒၣ် တၢ်လၢပကဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲလီၤ. အခီပညီစံၣ်ညီၣ်ကွီၢ်မ့ၢ်စံၣ်ညီၣ်န့ၢ်ပှၤ, မ့ၢ်တဲဝဲဒၣ်ကလီၤဘၣ်ဃိာ်ပူၤတနံၣ်ဒီး လီၤဘၣ်ဃိာ်ပူၤတနံၣ်မ့ၢ်ဝံၤဒီးဝံၤလီၤ. ဒီးလၢတၢ်အိၣ်ဖှိၣ်ပူၤ တၢ်အိၣ်ဖှိၣ်မ့ၢ်ဆၢတဲာ်န့ၢ်ပှၤဒီးပဃုလၢဘၣ်ယွၤအသးဒီးမ့ၢ်ဝဲဒၣ်တၢ်အဂ့ၤကတၢၢ်လီၤ. တၢ်ဒဲးဘးလၢပလီၤလၢလရာ်န့ၣ် မ့ၢ်ဝဲဒၣ်တၢ်ဒဲးဘးလၢ န့ဆၢၣ်တၢ်ဒဲးဘးလၢ နီၢ်အံၤအူဒီးစီၤအၤဒၣ်မၤကမၣ်တ့ၢ်ကစၢ် သ့ခီဖျိဒၣ်လၢပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်လီၤ. ကျဲအဂၤတအိၣ်ဘၣ်. ဒီးအခဲအံၤန့ၣ်မ့ၢ်လၢပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဝံၤလံအဃိန့ၣ် ပကလီၤက့ၤလရာ်န့ၣ် အလီၢ်တအိၣ်လၢၤဘၣ်. ဘၣ်ဆၣ်ပမ့ၢ်ကမၤမၤကမၣ်လီၤပသးကဒဲကဒဲန့ၣ် ဒ်ပတဲတ့ၢ်မုၢ်ကၢၢ် တၢ်န့ၣ်ပတူၢ်လိာ်မ့ၢ်တသ့ဒီး ပကဘၣ်ကွၢ်ဆၢၣ်မဲာ် ဟီၣ်ခိၣ်တၢ်ကျဲၤန့ၢ်ပှၤလီၤ. အဝဲအံၤတဘၣ်ဃးဒီးလရာ်ဘၣ်. အဝဲန့ၣ် မ့ၢ်ဝဲဒၣ်တၢ်လၢအဘၣ်ဃးဒီးတၢ်ဒဲးဘးအဂ့ၢ်အကျိၤသ့ၣ်တဖၣ်န့ၣ်. အဃိဒီး တနံၤညါအံၤ မ့ၢ်ဝဲဒၣ်တၢ်ဂ့ၢ်ဖိသ့ၣ်တဖၣ်လံၤ လၢအဒိးစူၢ်ဒိးဘျၢသးဝံၣ်တီတီသ့ၣ်တဖၣ်မ့ၢ်ဂ့ၤ, လၢတၢ်အိၣ်ဖှိၣ်အပူၤမ့ၢ်ဂ့ၤ, တခါဘၣ်တခါသ့ၣ်တဖၣ်န့ၣ်လီၤ. အဃိသတးဒီးတနံၤညါအံၤ တုၤပကဲထီၣ်ပှၤလၢအစူၢ်က့ၤနာ်က့ၤတၢ်ဝံၤလံအဃိန့ၣ်ဒီး ပနၢ်ပၢၢ်သ့လၢတၢ်ဂ့ၢ်ဖိဒ်သိးအံၤသ့ၣ်တဖၣ်က့ၤ, တၢ်ဂ့ၢ်ခံမံၤတမံၤလၢခရံာ်ဖိအတၢ်အိၣ်မူ, တၢ်ဂ့ၢ်သၢမံၤတမံၤလၢတၢ်ထုကဖၣ်, တၢ်ဂ့ၢ်လွံၢ်မံၤတမံၤလၢအဘၣ်ဃးဒီးတၢ်လ့ပစီ တၢ်ရ့တံၤရ့သကိး, ဒီးတၢ်ဂ့ၢ်အဂၤအိၣ်ဒံးအါမံၤ, ဘၣ်ဆၣ်သနာ်က့ဒီးတနံၤညါအံၤ ကဟံးလီၤတၢ်ဆၢကတီၢ်ဖိထဲအံၤလီၤ. သရၣ်ဆၢကပီၤ ကဲ သရၣ်မ့ၢ်တဟဲဒံးဒ်န့ၣ် ပကကွၢ်လၢ တၢ်ရ့လိာ်မုာ်လိာ်, အဝဲန့ၣ်မ့ၢ်ဝဲဒၣ်တၢ်ရ့လိာ်မုာ်လိာ်, တၢ်ရ့လိာ်မုာ်လိာ် စံးတၢ်န့ၣ်မ့ၢ်ဝဲဒၣ်တၢ်မနုၤလဲၣ်, တၢ်မၤသကိးတၢ်လၢတၢ်အိၣ်ဖှိၣ်အပူၤ, ဒီးတၢ်လဲၤသကိးတၢ်, ဒီးတၢ်ရ့လိာ်မုာ်လိာ်သးဒီးပကဒဲကဒဲမ့ၢ်နီၤ, ဒီးလၢတၢ်ရ့လိာ်မုာ်လိာ် ဂၤလံဘီန့ၣ် အလီၢ်လၢပကဘၣ်ရ့လိာ်ပသးဒီးအပျဲၢ်အဘီၣ်လီၤနီၤ. တုၤပကဲထီၣ်အပျဲၢ်အဘီၣ်ဝံၤအလီၢ်ခံန့ၣ် ပမ့ၢ်အဲၣ်ဒိးရ့လိာ်လီၤအသးဒီးအတမ့ၢ်အပျဲၢ်အဘီၣ်သ့ၣ်တဖၣ်ဒ်န့ၣ် သ့ၣ်ညါပကလီၤထွံက့ၤသ့နီၤ, သ့ၣ်ညါပကျဲကကမၣ်က့ၤဝဲဒၣ်သ့, ကျဲကမၣ်က့ၤဝဲဒၣ်သ့. အဃိသတးဒီးတနံၤညါအံၤ ပမ့ၢ်အပျဲၢ်အဘီၣ်ဝံၤလံန့ၣ် လၢအဘၣ်ဃးဒီးတၢ်ရ့လိာ်သးန့ၣ် အလီၢ်အိၣ်ဒိၣ်မးလၢပကဘၣ်ရ့လိာ်ဒၣ်ပသးဒီး ပဒီပုၢ်ဒီဝဲၢ်လၢ အတၢ်နာ်ဂၢၢ်ကျၢၤသ့ၣ်တဖၣ်, ဒီးပကမၤလိအါထီၣ်တၢ်စူၢ်တၢ်နာ်သ့ၣ်တဖၣ်, တၢ်လၢပှၤကညီအတၢ်အိၣ်မူအတၢ်လဲၤထီၣ်လဲၤထီန့ၣ် မ့ၢ်ဒၣ်လၢတၢ်ရ့လိာ်သးလီၤနီၤ. ပှၤမၤ စံးဘှီယ့သ့ၣ်တဖၣ်နာ်က့န့ၣ် လၢတၢ်ရ့လိာ်သးအဖီခိၣ်လီၤ. ထံကီၢ်ခိၣ်နၢ်တဂၤဒီးတဂၤနာ်က့န့ၣ် ထံကီၢ်တဘ့ၣ်ဒီးတဘ့ၣ်ခိၣ်နၢ်သ့ၣ်တဖၣ် အဝဲသ့ၣ်ရ့လိာ်သးလီၤ. တၢ်မၤသကိးတၢ်ဒီး တၢ်လဲၤထီၣ်လဲၤထီန့ၣ်အိၣ်ဒၣ်လၢတၢ်ရ့လိာ်သးအဖီခိၣ်လီၤ. အဃိန့ၣ် တုၤပကဲထီၣ်အပျဲၢ်အဘီၣ်ဝံၤလံအလီၢ်ခံန့ၣ် ပတၢ်ရ့လိာ်ပသးဒီးအပျဲၢ်အဘီၣ်မ့ၢ်တအိၣ်ဘၣ်န့ၣ် မ့ၢ်တၢ်လီၤဘၣ်ယိၣ်ဖးဒိၣ်တခါလီၤနီၤ. အဃိဒီးပကသိၣ်လိစ့ၢ်ကီးပဖိပလံၤသ့ၣ်တဖၣ် တုၤအဝဲကဲထီၣ်အပျဲၢ်အဘီၣ်ဝံၤအလီၢ်ခံန့ၣ် အတံၤအသကိးသ့ၣ်တဖၣ်စ့ၢ်ကီး ပကဘၣ်ဆီတလဲန့ၢ်အီၤ, အတံၤအသကိးသ့ၣ်တဖၣ်စ့ၢ်ကီး ကဘၣ်မ့ၢ်ဒၣ်ဝဲဒၣ်တံၤသကိးလၢ အအိၣ်ဝဲဒၣ်သူၣ်ဂ့ၤသးကျိၤ လၢအသးဆီတလဲသးသ့ၣ်တဖၣ်နီၤ, ဒီးကဘၣ်မ့ၢ်ဝဲဒၣ်ပှၤသ့ၣ်တဖၣ်လၢ အမၤန့ၢ်ဝဲဒၣ် ယွၤအသးနီၢ်နီၢ်သ့ၣ်တဖၣ်မ့ၢ်နီၤ. ဒီးတဘျီဃီ တံၤသကိးအတၢ်ဂံၢ်တၢ်ဘါအဃိဒီး အဝဲစ့ၢ်ကီးကမၤန့ၢ်ဝဲဒၣ် တၢ်ဂံၢ်တၢ်ဘါကအါထီၣ်. အဝဲန့ၣ်ပထံၣ်ဘၣ်လၢ မၤတၢ်အဆၢဒိၣ် 2 အဆၢဖိ 42 နီၤ. မၤတၢ် မၤတၢ်အဆၢဒိၣ် 2 ဆၢဖိ 42 န့ၣ်, ဖဲန့ၣ်န့ၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤဒ်သိးအံၤသ့ၣ်တဖၣ်နီၤ. တၢ်ဂ့ၢ်အီၤန့ၣ် အဲၣ်ဒိးတဲဝဲဒၣ်လၢ ခီဖျိလၢတၢ်ရ့လိာ်သး, ခီဖျိလၢတၢ်ရ့လိာ်သးအဖီခိၣ်န့ၣ်ဒီး အဝဲသ့ၣ်သ့ၣ်တဖၣ် အတၢ်အိၣ်မူဆီတလဲအသး, ဒီးအသးအဂံၢ်အဘါန့ၣ် ပှဲၤထီၣ်ဝဲဒၣ်, အါထီၣ်အါထီၣ်ဝဲဒၣ်. အဃိဒီးပထံၣ်ဘၣ်, အဃိဒီးတနံၤညါအံၤန့ၣ် မ့ၢ်ဝဲဒၣ်တၢ်ရ့လိာ်သး, ဒီးတၢ်မၤသကိးတၢ်လၢတၢ်အိၣ်ဖှိၣ်အပူၤ, တၢ်ဝဲအံၤန့ၣ်မ့ၢ်ဝဲဒၣ် တၢ်တခါလၢ တုၤပကဲထီၣ်အပျဲၢ်အဘီၣ်ဝံၤအလီၢ်ခံဒီး ပကဘၣ်မၤသကိးတၢ်. ဘၣ်မနုၤအဃိလဲၣ်န့ၣ် ပတမ့ၢ်ပှၤတဂၤလၢၤဘၣ်. ပမ့ၢ်ပှၤလၢအဘၣ်ထွဲဒီးယွၤ, ပမ့ၢ်ဝဲဒၣ်ယွၤအဟံၣ်ဖိဃီဖိ, ပမ့ၢ်ဝဲဒၣ်ယွၤအက့ၢ်အဂီၤသ့ၣ်တဖၣ်, အဃိဒီးပအိၣ်ဒၣ်ဒ်ပအဲၣ်ဒိးအိၣ်အသိးတသ့လၢၤဘၣ်. အဝဲအံၤစ့ၢ်ကီး မ့ၢ်ဝဲဒၣ်တၢ်တခါလၢ ပကဘၣ်သိၣ်က့ၤသီက့ၤ ပဖိပလံၤ လၢအဒိးစူၢ်ဒိးဘျၢတၢ်တီတီသ့ၣ်တဖၣ်စ့ၢ်ကီးန့ၣ်လီၤ. အဃိန့ၣ် အ့းဖ့းစူး ဒီးအဝဲသ့ၣ်တဖၣ်န့ၣ် အိၣ်ဝဲတဘိယူၢ်ဃီလၢပှၤတၢ်မၢဖိအတၢ်သိၣ်တၢ်သီအပူၤ, ဒီးလၢတၢ်ရ့လိာ်, ဒီးတၢ်စိာ်ဘျဲးကိၢ်, ဒီးတၢ်ဘါထုကဖၣ်အပူၤလီၤ. ပထံၣ်ဘၣ်လၢ အပျဲၢ်အဘီၣ်သ့ၣ်တဖၣ် လၢအဆီတလဲတၢ်တီတီသ့ၣ်တဖၣ်အံၤန့ၣ် အလီၢ်အိၣ်ဒိၣ်မးလၢ ကဘၣ်အိၣ်ဒီးတၢ်ရ့လိာ်အသးဒီးအပျဲၢ်အဘီၣ်လၢ အမၤန့ၢ်ကစၢ်နီၢ်နီၢ်သ့ၣ်တဖၣ်အပူၤနီၤ. အဝဲအံၤန့ၣ်မ့ၢ်ဝဲဒၣ် တၢ်တခါလၢ တၢ်ကါဒိၣ်ဒိၣ်မးလၢပဝဲသ့ၣ်ကိးဂၤဒဲးအတၢ်အိၣ်မူအပူၤလီၤနီၤ. ဒီးမ့ၢ်စ့ၢ်ကီးတၢ်တခါလၢ ပကဘၣ်မၤသကိးတၢ် ကလီးစဲ အဆၢဒိၣ် 1 အဆၢဖိ 28 န့ၣ် တဲဝဲဒၣ်, အဝဲဒၣ်န့ၣ် ပစံၣ်တဲၤတဲလီၤ ဒီးပသဆၣ်ထီၣ်ပှၤခဲလၢာ်အခံ, ပသိၣ်က့ၤသီက့ၤပှၤခဲလၢာ် လၢကယဲၢ်တၢ်ကူၣ်သ့, ဒ်သိးပကပာ်လီၤပှၤခဲလၢာ်လၢထီၣ်ပှဲၤထီၣ်လၢခရံာ်အပူၤ. ဒီးယဂုာ်မၤတၢ်လၢတၢ်န့ၣ်အဂီၢ်သပှၢ်ပှၢ်, ဒ်အဝဲဒၣ်အစိကမီၤမၤတၢ်လၢယပူၤဆူၣ်ဆူၣ်ကလဲာ်အသိးန့ၣ်လီၤ. အဃိန့ၣ် ဒ်ပမ့ၢ်အပျဲၢ်အဘီၣ်အဒိၣ်သ့ၣ်တဖၣ်အသိးဒီး အလီၢ်အိၣ်ဒိၣ်မးလၢပကဘၣ်သိၣ်က့ၤသီက့ၤ ပဖိပလံၤသ့ၣ်တဖၣ် ခီဖျိလၢကစၢ်ယွၤအကလုၢ်ကထါဒ်သိးအံၤတတီၤဘၣ်တတီၤ ဒီးကဒိၣ်ထီၣ်ဝဲဒၣ်န့ၣ်လီၤ. ဒီးတၢ်ဂ့ၢ်လၢအကတၢၢ်တခါဒ်န့ၣ်မ့ၢ်ဝဲဒၣ် တၢ်အုၣ်သးလၢကစၢ်ခရံာ်အဂီၢ်လီၤ. အဝဲအံၤန့ၣ်မ့ၢ်ဝဲဒၣ်လၢမးသဲ 28 ဆၢဖိ 19 ဒီး 20 လီၤ. မၤသးဒ်န့ၣ်ဒီး လဲၤဒုးကဲထီၣ်ပှၤကလုာ်တဖၣ်ခဲလၢာ်လၢယပျဲၢ်ယဘီၣ်တက့ၢ်. ဒီးဘျၢအီၤလၢပၢ်, ဒီးဖိ, ဒီးတၢ်စီဆှံအမံၤအပူၤတက့ၢ်. ဒီးသိၣ်လိသီလိအီၤ ဒ်သိးအကတိၢ်န့ၢ် ကယဲၢ်ယတၢ်မၤလိာ်သ့ၣ်တဖၣ်ခဲလၢာ်တက့ၢ်. ဒီးကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒီးတုၤလၢအစိၤကတၢၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် အကတၢၢ်တခါလၢတၢ်မၤတသးခုကစီၣ်လီၤ. ဒီးတၢ်ဂ့ၢ်ဃုထံၣ်လၢအဖီခိၣ်လၢပမၤလိသကိးသ့ၣ်တဖၣ်အံၤန့ၣ် တုၤပဖိပလံၤမၤန့ၢ်ဝဲဒၣ်လၢလၢပှဲၤပှဲၤဝံၤအလီၢ်ခံန့ၣ် တၢ်ဂ့ၢ်နွံထံၣ်တထံၣ်လၢအမ့ၢ်ဝဲဒၣ်တၢ်သးခုကစီၣ်အံၤ တလိၣ်လၢပတဲအီၤလၢၤဘၣ်, တလိၣ်လၢပဂာ်အီၤအခံလၢၤဘၣ်, တလိၣ်လၢပဂာ်အီၤအခံလၢၤဘၣ်. အဝဲန့ၣ်ကမၤဝဲဒၣ်သပှၢ်ကတၢၢ်လီၤ. အဃိတနံၤညါအံၤ တဘျီတဘျီဝဲပဆိကမိၣ်လၢ ပကမၤလိလၢထီၣ်ပှဲၤထီၣ်ပသး, ပကမၤလိလၢထီၣ်ပှဲၤထီၣ်ပသးမ့ၢ်ဝံၤမးဒီးပကမၤသးခုကစီၣ်, ဘၣ်ဆၣ်တလိၣ်ဒ်န့ၣ်ဘၣ်. မၤဟီ လၢနမၤအီၤအပူၤဒီးနကလၢထီၣ်ပှဲၤထီၣ်ဒၣ်လဲာ်လီၤ. လၢနမၤအီၤအပူၤန့ၣ် နကလၢထီၣ်ပှဲၤထီၣ်ဝဲဒၣ်ကယီကယီလီၤနီၤ. အဃိသတးဒီး တၢ်လၢ ပမၤလိကစၢ်ယွၤကလုၢ်ကထါအဂ့ၤကတၢၢ်န့ၣ် မ့ၢ်ဒၣ်ပမၤလက်တွေ့လီၤ. မ့ၢ်ဒၣ်ပမၤလက်တွေ့လီၤ. အဃိန့ၣ်တၢ်ဂ့ၢ်အခဲအံၤ လၢတနံၤညါအံၤပမၤလိသကိးအံၤ မ့ၢ်ဝဲဒၣ်ပမၤတၢ်သးခုကစီၣ်လၢပဟံၣ်အပူၤ လက်တွေ့လီၤ. လက်တွေ့လီၤ. ပစးထီၣ်သိၣ်လိပဖိပလံၤလၢဟံၣ်ပူၤ, မ့ၢ်တဒိးစူၢ်ဒိးဘျၢထံတဂၤက့ ပသိၣ်လိသ့လီၤ. ကစၢ်ယွၤကလုၢ်ကထါ အဆိကတၢၢ် လၢတၢ်မၤဂၢၢ်မၤကျၢၤက့ၤ တၢ်အုၣ်က့ၤခီၣ်က့ၤ တၢ်တခါတခါအံၤ ပမၤအီၤလက်တွေ့န့ၣ် လၢပမၤအီၤလက်တွေ့အဖီခိၣ်အံၤန့ၣ် ပကမၤန့ၢ်ဘၣ်က့ၤတၢ်မၤလိသ့ၣ်တဖၣ်အါကံနီၤ. ပကမၤန့ၢ်က့ၤတၢ်မၤလိသ့ၣ်တဖၣ်အါကံလီၤ. အဃိန့ၣ် တနံၤညါအံၤနီၤ ဒ်သိးပဖိပလံၤသ့ၣ်တဖၣ် ကကဲထီၣ်က့ၤဝဲဒၣ်အပျဲၢ်အဘီၣ်လၢဂၢၢ်ဝဲကျၢၤဝဲလၢတၢ်အိၣ်ဖှိၣ်အပူၤ, ဒီးသုတကဲထီၣ်က့ၤမိၢ်ပၢ် ဒီးတၢ်အိၣ်ဖှိၣ်အတၢ်မဲာ်ဆှးအလီၢ်တဂ့ၤအဂီၢ်န့ၣ် တၢ်ဂ့ၢ်ဖိနွံထံၣ် အဓိကဃုထံၣ်လၢအမဲာ်ညါအံၤနီၤ အလီၢ်အိၣ်ဒိၣ်မးလၢပကဘၣ်သိၣ်က့ၤသီက့ၤ ပဖိပလံၤလၢအဒိးစူၢ်ဒိးဘျၢတၢ်တီတီသ့ၣ်တဖၣ်လီၤ. မ့ၢ်ပဒိးစူၢ် မ့ၢ်ပမၤဝံၤလံဧါ, ပမၤမ့ၢ်ဝံၤဒုးအဂ့ၤကတၢၢ်လီၤ. ပမ့ၢ်မၤဝဲဒ်ပတၢ်အိၣ်ဖှိၣ်အပူၤဒုးန့ၣ် စိတ်ချလက်ချလီၤနီၤ. ပဖိပလံၤသ့ၣ်တဖၣ်ကဆၢထၢၣ်ဂၢၢ်ကျၢၤဝဲဒၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် တနံၤညါအံၤ တၢ်လၢပမၤလိသကိးလီၤနီၤ. တၢ်လၢပမၤလိသကိးတနံၤညါအံၤဒုး တမ့ၢ်လၢပမၤလိဘၣ် မ့ၢ်ဒၣ်လၢပကမၤလိက့ၤ ပဖိပလံၤအဖိသၣ်သ့ၣ်တဖၣ်အဂီၢ်အဃိသတးဒီး တၢ်မၤလိသ့ၣ်တဖၣ်အံၤ အိၣ်ဝဲဒၣ်နီၤ. တၢ်မၤလိဒုးအိၣ်ဝဲဒၣ်အါဒိၣ်မး ဘၣ်ဆၣ်သနာ်က့ဒီး ဒ်ဖိသၣ်အသိးန့ၣ် ပကလဲၤဝဲဒၣ်လၢဖိသၣ်အကျိာ်နီၤ. လၢပဝဲသးပှၢ်စ့ၢ်ကီး ပကဘၣ်မၤလိက့ၤပသးအဂီၢ် တၢ်သိၣ်လိဒ်သိးအံၤသ့ၣ်တဖၣ်အိၣ်စ့ၢ်ကီး, အဝဲအံၤကိးဝဲဒၣ်လၢ တဦးချင်း ဝိညာဉ်အသက်တာ, အဝဲအံၤခါဒီးအပတီၢ်ထီဒိၣ်န့ၣ် အအံၤတစဲး, အိၣ်ဒီးတၢ်သံကွၢ်တၢ်စံးဆၢ, ဒ်သိးလၢပထီၣ်လံာ်စီဆှံကၠိလီၤ ပမၤလိက့ၤပသးလီၤနီၤ, တဂၤဒၣ်တဂၤ, အအံၤတခါန့ၣ်မ့ၢ်ဒၣ်လၢ ဖိသၣ်ဖိ လၢအဒိးစူၢ်ဒိးဘျၢသးဝံၤသီသီသ့ၣ်တဖၣ် ပတၢ်မၤဂၢၢ်မၤကျၢၤက့ၤအီၤလီၤ. တနံၤညါအံၤဒ် မ့ၢ်ယဟံးန့ၢ်တၢ်ဆၢကတီၢ်ဖိထဲအံၤလီၤနီၤ, တမ့ၢ်အါတစဲးလံဧါ တဲတဘၣ်လၢၤဘၣ်, တၢ်သံကွၢ်သံဒိးမ့ၢ်အိၣ် မ့ၢ်တဆဲးတလဲမ့ၢ်အိၣ်ဒီးသံကွၢ်, တၢ်လၢယအဲၣ်ဒိးတဲ တနံၤညါအံၤအဒိၣ်ကတၢၢ်အီၤန့ၣ် ပမ့ၢ်တမၤဒ်သိးအံၤဒ်န့ၣ် ခါဆူညါပဖိပလံၤဒီးပတၢ်အိၣ်ဖှိၣ်သ့ၣ်တဖၣ် ကဆၢထၢၣ်ကျၢၤကျၢၤအဂီၢ် မ့ၢ်ဝဲဒၣ်တၢ်ကီတၢ်ခဲဖးဒိၣ်လီၤ. ပကဘၣ်မၤသကိးတၢ်, တၢ်မၤသကိးတၢ်စံးဝဲဒၣ်န့ၣ် မ့ၢ်တၢ်အဝဲအံၤလီၤ. မ်ကစၢ်ယွၤကဆိၣ်ဂ့ၤကလုၢ်ကထါ ဒီးယွၤပှၤဂီၢ်မုၢ်ကိးဂၤဒဲးတက့ၢ်. တၢ်ဘျုး.